Welcome to Saw Karen Storybook. ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ်နီၤ, ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်ညါဒ်ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီး SK Karen Story န့ၣ်, အဃိန့ၣ်ဒီးတၢ်တကတီၢ်ညါဒ်န့ၣ်နီၤ, ယဟဲက့ၤဒီးယကတဲပၠးန့ၢ်ကဒီးသုပူဖိလၢအသီတဖျၢၣ်နီၤဧၢ, ဒီးပူဖိလၢအသီတဖျၢၣ်အံၤဒ်န့ၣ်, ဘၣ်တၢ်ကိးမံၤကိးသးလၢဖးပျဲၢ်ဝါ, ဖးပျဲၢ်ဝါ, အဃိန့ၣ်ဒီး ပှၤလၢဟ့ၣ်ဂံၢ်ဘါဝဲစီၤပိာ်ယီၤမုၢ်ဒ်န့ၣ်နီၤ, တနီၤနီၤဒုးဟဲကးယၤလံ တဲဝဲဖဲလဲၣ်နၤ, စီၤပိာ်ယီၤမုၢ်န့ၣ် ကလီၤဆံးအံၤလဲၣ်, မ့မ့ၢ်လၢစီၤပိာ်ယီၤမုၢ်ဒုးကလီၤလၢအဝဲမုၢ်နံၤအကတၢၢ်နီၤ, လၢမၤသးမုၢ် 6 နံၤအိၣ်ဘှံး လၢမုၢ် 6 နံၤမုၢ် 7 နံၤလၢန့ၣ်လီၤ. ဒီးမ့မ့ၢ်လၢတၢ်တနံၤဒီးခဲမုၢ်ဆ့ၣ်ခီဒ်န့ၣ်, ယကမၤကတၢၢ်န့ၢ်သုလၢဖးပျဲၢ်ဝါ, ဖးပျဲၢ်ဝါန့ၣ် အိၣ်ဝဲဒၣ်ခံကုာ်လီၤ. အိၣ်ဝဲဒၣ်ကူာ်တၢဒီးကူာ်ခံလီၤ. အဃိန့ၣ်ဒီးတမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်နီၤ, ပတဲတၢ်ဒုးအိၣ်ဒၣ်ဒီပနံာ်ညါ, အဃိန့ၣ်ဒီးပကလဲၤလၢဖးပျဲၢ်ဝါအဂ့ၢ်အကျိၤန့ၣ်လီၤ. ပှၤနၤတၢ်တဲဝဲလၢပျၢၤလၢညါတဘျီ, နၤတၢ်တဲဝဲပှၤတဝီဖိအိၣ်ဝဲတဖျၢၣ်, ပှၤတဝီဖိတဖျၢၣ်န့ၣ်ဒုးနီၤ ဟံၣ်ခိၣ်ဒုးတအါဘၣ်နီၤ, ဟံၣ်ခိၣ်န့ၣ်အိၣ်ဒၣ်ဃိးဖျၢၣ်ခွံဖျၢၣ်ဖဲန့ၣ်လီၤ. အိၣ်ဝဲဒၣ်လၢကစၢၢ်ခံကလိကျါလီၤ. ဒီးတၢ်တဲဝဲပှၤကူပှၤကညီ ပှၤဒူဖိတဝီဖိလၢအိၣ်ဝဲလၢတဝီပူၤဖဲန့ၣ်သ့ၣ်တရၢန့ၣ်န့ၣ်, လုၢ်လီၤနီၢ်ခိသးသမူန့ၣ် ကဲအီၤဝဲမိၤဆိန့ၣ်အိၣ်တနီၤက့ၤ, ဟးခးအီၤတၢ်မံခိၣ်မံလၢ်တဘျီန့ၣ် တလဲအီၤဝဲဒီးဘုဘ့ၣ်ခးသး, အိၣ်ကဒီးကါန့ၣ်တနီၤ, ဒီးတနီၤနီၤန့ၣ်နီၤ, ဖဲအီၤခုဖဲအီၤသံလီၤ. အဃိန့ၣ်ဒီးလၢတဝီတဖျၢၣ်အံၤအပူၤန့ၣ် တၢ်တဲဝဲဒၣ်ပှၤအိၣ်ဝဲဒၣ်ဒီးပှၤနီၢ်ဒီဖိမိၢ်ဒီဖိပၢ်သၢဂၤ ပှၤနီၢ်ဒါမါဝၤခံဂၤန့ၣ်ဒုး အညါဒုးအိၣ်ထီၣ်လံ. ပှၤအညါအိၣ်ထီၣ်တဘျီဒုးန့ၣ်နီၤ ပကတဲယၤလဲၣ် အဖိခွါတဂၤန့ၣ်န့ၣ် ဖဲန့ၣ်ခါဒုးဖိသၣ်ခွါလိၣ်ဘီဘိထီၣ်လံနီၤ, 15 နံၣ် 16 နံၣ်ဖဲန့ၣ်လံ. အဃိန့ၣ်ဒီး အဖိခွါတဂၤန့ၣ်နီၤ အိၣ်ဒၣ်ထဲတဂၤအိၣ်လီၤ ပုၢ်တအိၣ်ဝဲၢ်တအိၣ်နီတအိၣ်ကၠီတအိၣ်ဘၣ် အိၣ်ဒၣ်တဂၤလီၤ. အဃိန့ၣ်ဒီးအမိၢ်အပၢ်န့ၣ် ယုၢ်န့ၢ်ဝဲမံၤလၢဖးပျဲၢ်ဝါ, ဖးပျဲၢ်ဝါနီၤ. ဒီးတဲဝဲတၢ်လၢဖးပျဲၢ်ဝါတဂၤန့ၣ် အကဲဝဲပှၤကညီလၢ ပှၤမၤကစုအီၣ်ကစုယံာ်လီၤနီၤ. တၢ်မ့ၢ်ဘၣ်လၢတဲဒီးတဲ, မ့ၢ်ဘၣ်လၢတတဲဘၣ်ဒီးတတဲဘၣ်. ကဲဝဲပှၤကညီတဂၤလၢပှၤသူၣ်ဂ့ၤသးဝါ ပှၤသူၣ်ဆးသးဆးတဂၤလီၤ. ပှၤဒီးတၢ်တဲဝဲပှၤသုသ့ၣ်န့ၣ်နီၤ မ့မ့ၢ်လၢဖးပျဲၢ်ဝါအပၢ်န့ၣ်သု ပှၤတဲဝဲဒၣ်လၢတဝီဒီတဖျၢၣ်ညါပူၤန့ၣ် ကဲဝဲမိၤဆိပှၢ်ဟုတဂၤက့လီၤ. တၢ်မ့ၢ်သးတမ့ၢ်လၢမိၤဆိလၢအိၣ်ဒီးတၢ်အူတၢ်ပီဒ်တမ့ၢ်ဘၣ်. နာ်က့န့ၣ် အဝဲကဲဝဲမိၤဆိဖးဒိၣ်တဂၤနီၤ. ပှၤဖးပျဲၢ်ဝါအပၢ်န့ၣ်နီၤ ထီဘိတဘိယူၢ်ဃီန့ၣ် ဟးဃုအီၣ်ဆဲးအီၣ် ဃုအီၣ်ခးအီၣ် မ့ၢ်န့ၢ်ထိၣ်ဂ့ၤ အမ့ၢ်ဆီ မ့ၢ်မ့ၢ်ထီၣ်တံၢ်အထီၣ် မ့ၢ်အဘီမ့ၢ်ဘီနၢၤတၢ်ဟိတၢ်ဃီတရၢန့ၣ် ပှၤတၢ်တဲဝဲဟဲက့ၤတလဲအဝဲဒီးဘုဘ့ၣ်ခးသးတၢ်အီၣ်တၢ်အီန့ၣ်နီၤ ပှၤ မၤဝဲကါန့ၣ်န့ၣ် ကိးဘျီဒဲးလီၤ. အဝဲတလဲၤလီၤပှၢ်ဘၣ်, မ့ၢ်လဲၤပှၢ်န့ၣ် လီၤမၢ်လၢဒီနွံ, မ့ၢ်ဟဲက့ၤန့ၣ် ဆၣ်ဖိကီၢ်ဖိညၣ်ဃ့ဒုလၢချၢဃ့ဒုပှဲၤထါက့လီၤ. အဝဲနၤတၢ်တဲဝဲဘၣ်တနံၤတခီန့ၣ်နီၤ အသုသ့ၣ်ဒီဖိမိၢ်ဒီဖိပၢ်သၢဂၤန့ၣ် ဆ့ၣ်နီၤအီၣ်သကိးမ့ၢ်နီၤ. ဆ့ၣ်နီၤအီၣ်သကိးမ့ၢ်ပှၢ် အီၣ်သကိးမ့ၢ်အီၣ်အီၣ်အီၣ်ဖဲန့ၣ် ဘၣ်ကိးမ့ၢ်အီၣ်ထံဝံၤန့ၣ်လၢ ဒီးခီၣ်ထံးန့ၣ် ပှၤဟဲကိးတဂၤနၤဧၢနၤ, ဝဲဖါတံၢ်, ဝဲဖါတံၢ်, ဝဲတံၢ်မိၤဆိ ဘၣ်လၢဖးပျဲၢ်ဝါပၢ်ဒုး ဟဲကီးကြၢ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 းကွၢ်လီၤဝဲ, အဝဲထံၣ်လၢဖိဒိၣ်တဂၤနၤတတီၢ်ဟု, ဒီးဖျီဖိဒိၣ် မတၤတဂၤလီၤဟၢ, ဝဲတၢ်ကဲပှၤမ့ၢ်အသီနါသီနၤဧၢ, တဘျီတတီၢ်အါ ဖါတံၢ်ယၤလီၤယၤလီၤ အယိာ်လၢတဝီဒိၣ်တဝီထီ တံၤတမ့ၢ်ဘၣ်နၤ နအိၣ်ဖဲအံၤန့ၣ် ပှၤတဲဝဲဒၣ် ပှၤမိၤဆိဖးဒိၣ်န့ၣ် ကဲနၤလီၤမ့ၢ်ဧါ, ယဟဲနဟံၣ်န့ၣ်မ့ၢ်ဘၣ်ဧါ, ဖးပျဲၢ်ဝါပၢ်တဲအၢ ဒီးဖိဒိၣ် သးဝဲဒုး တမ့ၢ်လၢတၢ်သ့တၢ်ဘၣ်အိၣ်က့ဘၣ် တၢ်မ့ၢ်သးမိၤဆိဒုးမိၤဆိလီၤမ့ၢ် ဒီးဘၣ်မံၤမံၤအီၤ တံၤတဲကဲဟဲဟဲလၢဒီပူၤလံသု တဘျီန့ၣ်အဝဲလဲၤထီၣ်လၢဒၢးပူၤနၤ, လဲၤထီၣ်လၢဒၢးပူၤလီၤန့ၣ်န့ၣ်, ဖးပျဲၢ်ဝါမိၢ်ထံၣ်ဝဲ ပှၤခိၣ်ပှၤတမှံၤမ့ၢ် ဟဲလီၤပာ်လီၤကီးဝဲနီၤ တၢ်အီၣ်ဖိတၢ်အီဖိ ကးတကးထီညဲဖိထံကျီဆၢဖိ, အသုသ့ၣ်ဒုးမ့ၢ်ဒၣ်ပှၤဖှီၣ်ဖိယာ်ဖိလီၤ, ဘၣ်ဆၣ်နာ်က့န့ၣ် တူၢ်လိာ်ခိၣ်ဆၢပှၤတမှံၤမုၢ်မုၢ်နီၢ်နီၢ်လီၤ. ပှၤတဝီဖိတဂၤန့ၣ်, တၢ်ပိာ်ခွါဖိတဂၤန့ၣ် ပှၤတၢ်တဲဝဲကဘၣ်လၢနံၣ် 28 လံနီၤ တၢ်တဂၤန့ၣ်, အဝဲဟဲကၠီၣ်ဒီးထၢၣ်ဖးဒိၣ်တဖျၢၣ်ယဲတဲဝဲ, တဘျီန့ၣ် တၢ်တဲပဝဲမ့ၢ်ဘၣ်နၤထံ ပှၤသးဟဲလၢနအိၣ်ဒုးတၢ်ဂ့ၢ်တၢ်ကျိၤအရ့ဒိၣ်ဒိၣ်ဒိၣ်မုၢ်မုၢ်အိၣ်တမံၤနၤ, မ့ၢ်နမၤစၢၤသးကသ့ကဧါနၤ, တၢ်တဲအီၤဒီးဖိဒိၣ်, နတၢ်ဂ့ၢ်တၢ်ကျိၤမနုၤဒ်လဲၣ်, နတဲဖါတံၢ်မ့ၢ်သ့ဒီးတဲ, နတဲသးမ့ၢ်တသ့ဘၣ်ဃီဒုဒီး, နတဲသးသ့, သးမၤစၢၤနၤမ့ၢ်သ့ဒီးသးကမၤစၢၤနၤ, သးမၤစၢၤနၤမ့ၢ်တသ့ဘၣ်ဃီဒု သးတဲလီၤတံၢ်နၤတဘၣ်က့ဘၣ် နတဘျီန့ၣ်တၢ်တဲပှၤဒီးဖါတံၢ်, ပှၤသးဝဲဒုးသးအိၣ်လၢတဝီဒိၣ်တဝီထီလၢခူဒိၣ်ဝဲၢ်ဒိၣ်န့ၣ်နီၤ, ပှၤသးလိၣ်ဘၣ်မၤသးလၢတၢ်တမံၤနၤဧၢ, တၢ်တဲအီၤဒီးဖိဒိၣ် နလိၣ်ဘၣ်မနုၤဒ်လဲၣ်. တၢ်တဲအီၤဖါတံၢ်, ပှၤသးနၢ်ဟူထီၣ်ဟူလီၤလၢ ပှၢ်နတဝီဖဲန့ၣ်နီၤ မ့ၢ်တသီကျဲဧါ တနံၤမုၢ်ကျဲဧါ နအိၣ်ဒီးပှၢ်ဖးဒိၣ်ဖဲန့ၣ်တဘ့ၣ်နၤဧၢ. သးဒုးသးတလဲၤဘၣ်နီတဘျီက့ဘၣ်နၤ. အဃိန့ၣ်ဒီးတမံၤဂ့ၤတမံၤဂ့ၤဖဲလဲၣ်ဖါတံၢ်, ဝါ မ့ၢ်နလဲၤမၤန့ၢ်သးကန့ၢ်က့ဧါနၤ. မ့မ့ၢ်လၢသးဒုးသးလဲၤပျၢ်နခံဘၣ် သးအဲၣ်ဒိးမၢနၤနၤဧၢ သးကငါနၤလီၤ. ဝါ ဘျီဒီးဖါတံၢ်တၢ်တဲအီၤဒီးဖိဒိၣ် နကငါဖါတံၢ်မတၤလဲၣ်. ဖါတံၢ်, ယသးလီကီမၤသးလၢ ဘီၣ်သိၣ်တဒုနၤ, ယသးလီကီအဘ့ၣ် အခိၣ်သးဃံ ဒီးအဃံအကွဲလီၤ. မ့ၢ်နမၤန့ၢ်သးကန့ၢ်က့ဧါ. ဝါ နမၤန့ၢ်သးမ့ၢ်န့ၢ်ခီဒ်န့ၣ် အအံၤဒုးကျိၣ်ဖိစဲဖိန့ၣ်ထံၣ်ဧါဖါတံၢ်, ကဟဲကၠီၣ်ပှဲၤပှဲၤန့ၣ် တလိၣ်မၤအါဒုဘၣ်, မၤတဒုလီၤ. တၢ်မ့ၢ်သးကဘၣ်မ့ၢ်လၢအဖါ ဒီးကဘၣ်မ့ၢ်လၢအပ့ၢ်ပှဲၤတဲဝဲ. ဝါ ဖါတံၢ်ကိးဝါလီၤ ပှၤဖးပျဲၢ်ဝါကွၢ်လီၤက့န့ၣ် တၢ်တဲအီၤအိၣ်ဖိဒိၣ်, နမၤကျိၣ်မၤစ့တကျါအါဒၣ်လဲာ်. တၢ်တဲအီၤဒီးဖါတံၢ် တၢ်သးဝဲသးမိၢ်သးပၢ်ကဲဝဲပှၤဒိၣ်ပှၤထီဆံး, အဃိန့ၣ်ဒီး သးဝဲဒုးကျိၣ်ဖိစ့ဖိအိၣ်လီၤမး. တၢ်တဲအီၤဒီးဖိဒိၣ် နသးလီမၤလၢဘီၣ်သိၣ်အဘ့ၣ်အကုလၢနကမၤမနုၤလီၤ. တၢ်တဲအီၤဖါတံၢ်, မၤဒုးတၢ်လီၤတိၢ်လီၤဆီဒုးတမၤနီတမံၤဘၣ်. တၢ်မ့ၢ်သးလၢသးအိၣ်လၢသးခူသးဝ့ၢ်သးလီၢ်သးကျဲန့ၣ်န့ၣ်, ဒ်သိးလၢပှၤဒိၣ်ပှၤထီသ့ၣ်န့ၣ် အဒၢးမဲာ်ညါဒီးဃီတူၢ်ခိၣ်န့ၣ် မ့ၢ်ဆီလီၤဒီးပနၢ်ခိၣ်သးဃံဧါ, တၢ်တရၢန့ၣ်အိၣ်က့ၤ တၢ်ဟိတၢ်ဃီဆးဖိကီၢ်ဖိလၢအဒူအကိၢ်န့ၣ်အခိၣ်သးဃံန့ၣ်, အဃိန့ၣ်ဒီး သးဆိကမိၣ်သးဝဲသးဒၢးမဲာ်ညါဒီး ပှၤသးဘၣ်သးပျၢ်လၢဘီၣ်သိၣ်ခိၣ်သးဃံနၤ. အဃိန့ၣ်ဒီးဖါတံၢ်ဧၢ သးတမၢဆူၣ်နၤက့ၤဘၣ်မး, တၢ်မ့ၢ်သးပှၤနလဲၤမ့ၢ်သ့ဒုးနမၤန့ၢ်သးတထံၣ်နၤ သးကဟ့ၣ်နၤတၢ်ဆၢကတီၢ်န့ၣ် 2 လါနၤ. ဖါတံၢ်ကနၣ်ယၤခီယၤခီအပှၤတၢ်တဲအီၤ, 2 လါညါဒုးဖိဒိၣ်ဘၣ်သ့ၣ်သ့ၣ်မၤန့ၢ်နၤကန့ၢ်ယၤသ့တဒုဒုး, တၢ်တဲအီၤဖါတံၢ် သးဟးဃုပှၤကညီလၢအဂုၤအဂၤဒုး ပှၤလဲၤဝဲတဘူၣ် ပှၤလဲၤဝဲတသ့ ပှၤလဲၤဝဲတမ့ၢ်န့ၢ်နီတဂၤက့ၤ, အဃိန့ၣ်ဒီးသးကးထီကးလီၤဒုး ပှၤတဲအိၣ်နၤန့ၣ်, ဝဲဒၣ်ဝဲကွၢ်ဒီးဝဲလၢက့န့ၣ်နီၤ တၢ်ပကတဲယၤလဲၣ် ပှၤက့ဒုးမ့ၢ်ဆံးအါဆံးအါတတဲဝဲဆံးဘၣ်, နာ်က့ဒုးတဲဝဲတကဒိၣ်ဖးဒိၣ်ညါက့ၤနၤဧၢ လၢပှၤဖှီၣ်ဖိယာ်ဖိဂီၤဒုး ပှၤဖးပျဲၢ်ဝါပာ်ကွၢ်လီၤဝဲ, က့ပှဲၤပှဲၤဒုးန့ၣ်နီၤ, ဝဲဘၣ်ဒီးလဲၤဃုန့ၢ်ပှၤတၢ်မ့ၢ်န့ၢ်မ့ၢ်ဟဲက့ၤဒုး ဝဲကအိၣ်ဘှံးအီၤသးဘၣ်ဒုးတဘျုးလၢနံၣ်ညါနၤဧၢ, ဝဲတၢ်အၢဒီးဖိဒိၣ် မ့ၢ်ကဲနဒုးနမ့ၢ်ဟ့ၣ်နီၤဖါတံၢ်တၢ်ဆၢကတီၢ်အၢ တလိၣ်မၤအါလါဘၣ်, မၤတလါတလါဘျဲၣ်လၢ နမ့ၢ်မၤလၢ 2 လါ 3 လါနာ်က့ဒုးအစ့ၢ်တပ့ၢ်ဘၣ်, မၤဖဲတလါတလါဘျဲၣ်န့ၣ်ကဲလီၤ. သးကမၤန့ၢ်နၤ သးကလိဃ့န့ၢ်နၤမူမူနီၤနီၤ, ဝံၤမးန့ၣ်ဒီး သးကလဲၤလီၤဆှၢန့ၢ်နၤ, အဝဲတဲဝဲအိၣ်တၢ်လီၢ်ဖဲန့ၣ်ဖဲန့ၣ်ဝံၤတဘျီန့ၣ်န့ၣ်နီၤ ပှၤဝါတဂၤန့ၣ် အတၢ်ဟ့ၣ်လီၤဝဲအီၤအဘူးအလဲအကျိၣ်ဖိစ့ဖိန့ၣ်, အတၢ်ဟ့ၣ်လီၤဝံၤလီၤန့ၣ်န့ၣ် နတတီၢ် ပှၤဖါတံၢ်, သးဒုးကဟ့ၣ်လီၤပာ်စၢၤနၤပှဲၤပှဲၤအံၤနီၤ တမ့ၢ်လၢလၢာ်ဒံးဘၣ် တလၢာ်ဒံးအဖိဒိၣ်, လၢနဟဲက့ၤကၠီၣ်န့ၢ်သးမ့ၢ်တုၤ နလဲၤလီၤဆှၢန့ၢ်သးမ့ၢ်တုၤန့ၣ် သးကဟ့ၣ်အါထီၣ်နၤဒံး, ဝ့ၢ်, မ့ၢ်ဧါဖိဒိၣ်, ဆိကမိၣ်ပှဲၤအံၤလီၤဒီး, အပှဲၤန့ၣ်ဝဲလဲၣ်ဖါတံၢ်, ဝဲတဘျီန့ၣ် နဖးပျဲၢ်ဝါပၢ်န့ၣ်သူၣ်ခုသးခု, တပီၢ်တပီၢ်တဲသကိးတၢ်ဝံၤတဘျီန့ၣ်န့ၣ် တၢ်တဲအီၤဆူမဲာ်ညါတလါဒီး သးကဟဲထီၣ်ကွၢ်လၢတဝီပူၤဖဲအံၤ, ဘၣ်ဂီၤတဘၣ်ဂီၤန့ၣ် အဘျီန့ၣ် တၢ်ပိာ်ခွါဖိသထ့ဖိခွါတဂၤန့ၣ် အဝဲကၢထီၣ်ခံခ့နၤ က့ၤခံကဒၢလီၤမးနီၤ ပှၤတၢ်တဲဝဲသုသ့ၣ်အိၣ်ဒီးတဝီဖးဒိၣ်န့ၣ် တမ့ၢ်လၢယံာ်ဘၣ်နီၤ တၢ်တနံၤမုၢ်ကျဲက့ၤလီၤ, တၢ်မ့ၢ်သးဘၣ်လဲၤလီၤလၢမုၢ်နုာ်တပၤ အဝဲတဘျီန့ၣ်န့ၣ် အဝဲန့ၢ်ဘၣ်ဝဲကျိၣ်ဖိစ့ဖိန့ၣ်န့ၣ် ပှၤသူၣ်ခုသးခု နဖးပျဲၢ်ဝါပၢ်န့ၣ်တဘျီန့ၣ် ဖးပျဲၢ်ဝါပၢ်န့ၣ် တဲဝဲဒၣ်မါနၤဧၢ, တၢ်တဲအီၤကဲပှၤမုၢ်ပှၢ်ဧၢ, တၢ်တကတီၢ်ညါဒ်ဘၣ်ဒီးသးကဘၣ်လဲၤလၢ ပှၤမုၢ်သီထိပှၢ်ဖးဒိၣ်တဘ့ၣ်နၤပူၤလီၤ. အမါတဲအီၤဟ့ၣ် ဒီးပှၤဖုပှၢ်, ပှၤမုၢ်သီထိပှၢ်ဖးဒိၣ်ပှၤတဝီခိၣ်ထီတဘ့ၣ်န့ၣ် ပှၤဒုးဝဲဒီး နကလဲၤမၤပျုၤဧါ. လဲၤမၤပျုၤလဲၤမၤပျၢ်ဒ်သ့ၣ်ညါဘၣ် ပှၤမုၢ်ပှၢ် တၢ်ဒုးတၢ်ကျိၣ်ဖိစ့ဖိနကွၢ်မး ဖိဒိၣ်တဂၤန့ၣ် မၢသးလဲၤဃုန့ၢ်အီၤဘီၣ်သိၣ်တဒုန့ၣ်, ဝဲအမါန့ၣ်သူၣ်တနၢၤသးတနၢၤက့ဘၣ်နၤဧၢ, အမါတဲအီၤပှၤပှၤဖုပှၢ်ဧၢ, ဝဲတၢ်လီၢ်တၢ်ကျဲလၢအဂုၤအဂၤဒုးအိၣ်ဒီး နကလဲၤလၢပှၢ်တဘ့ၣ်န့ၣ်ဒုး နတနီၣ်ဘၣ်လီၤလၢညါ ပှၤသူၣ်ပှၤပှၢ်သူၣ်ခ့ပှၤသးပှၢ်ပှၤတဲဆိက့ၤဝဲန့ၣ်, ပှၤသူၣ်ပှၤသးပှၢ်မိၤဆိလၢကျဲဒီးတၢ်အူတၢ်ပီန့ၣ် မိၤဆိလၢကျဲဒီးတၢ်အူတၢ်ပီလဲၤမးန့ၣ်န့ၣ် တဟဲက့ၤဘၣ်လၢၤဘၣ် နဲနတကျဲတၢ်အူတၢ်ပီဒီး တဘျီနမါတဲယၤဘျီဒီး ဖးပျဲၢ်န့ၣ် တၢ်တဲဝဲထုးဒီးဝဲတၢ်လၢအကိာ်ဘိလိၤတခါနၤဧၢ, အဝဲထုးဒီးဝဲပစီၤတဘိလၢအကိာ်ဘိလိၤန့ၣ် အတၢ်အိၣ်ဒီးတၢ်မဲခံဘ့ၣ်နၤ, ဝဲတၢ်တဲဝဲတၢ်မဲခံဘ့ၣ်န့ၣ် အကဲဝဲထီၣ်မဲတီၣ်လၢ အဝဲထုးဒီးတမါဝဲကျဲတဲကျဲတဲ နထံၣ်ဧါ ပှၤမုၢ်ပှၢ် နတဲလၢတၢ်ဂ့ၤတၢ်ဝါတအိၣ်တဂ့ၤ ကိာ်ဘိလိၤန့ၣ်ကတံာ်ထါယံၤလီၤ. နဒ်မ့ၢ်တဲနၤတချုးနခံဘၣ်. တဘျီဒ်အမါတဲအၢဒီးပှၤဖုပှၢ် မၤတသ့မၤတဘၣ်ဘၣ်, နမ့ၢ်သးလဲၤဒီးပလီၢ်ပဒီနသးဆံး, ဝဲအမါန့ၣ်ကတဲာ်ကတီၤန့ၣ် ဘံဘ့ၣ်ခါသးလံ. မ့မ့ၢ်လၢအကစၢ်တခီဒီး ပှၤထုးလီၤဝဲအကျိအဝၤလံနီၤ. တၢ်တဲဝဲထုးလီၤဝဲကျိအဝၤ ပှၤဝဲထူးပျီလဲၤပျီဝဲကျိချံ, အကျိပျီန့ၣ် ဃဲဃဲဃဲ ပှၤ တဘ့ၣ်အဖိန့ၣ် အဖိခွါဖးပျဲၢ်ဝဲန့ၣ် ဟဲလၢအအိၣ်ဝဲတၢ်ဟဲဆ့ၣ်နီၤလၢအကပၤလီၤတၢ်ကွၢ်ဝဲန့ၣ် တဘျီန့ၣ် ကွၢ်ကွၢ်တဘ့ၣ်အဖိဒီးဖးပျဲၢ်ဝဲကၠီဖျဲၣ်ပၢ်, နတၢ်န့ၣ်နကလဲၤဘျီ, တၢ်ဖိသၣ်ဒီးကၢ်တၢ်ဘၣ်ဖိသၣ်န့ၣ်, တၢ်တဲအီၤဖိခွါ, ပၢ်တၢ်ဖံးတၢ်မၤအိၣ်တပကၠီ ပၢ်ကလဲၤတၢ်တက့ၢ်, ကလီၤမၢ်ဒုးတဘျုးလၢနွံတနွံခံနွံယၤသၢ တၢ်တဲအီၤဒီးပၢ်, နတၢ်န့ၣ် နမ့ၢ်လဲၤသးကလဲၤပျၢ်နခံတဂၤအံၤမး, ဖိခွါ နတၢ်ကလးဒါဒ်န့ၣ်တဂ့ၤ ပၢ်တဲ, တၢ်လီၢ်တၢ်ကျဲတရၢန့ၣ် ပှၤဖိဒံဖိသၣ်လဲၤဝဲတသ့ဘၣ်နဟူဧါ, နဖိသၣ်လီၤပၢ်တဲကွၢ်လၢ နမ့ၢ်အိၣ် 18 19 လၢ 20 မး ပၢ်ကလဲၤယီၤနၤတထံၣ် အဝဲအပၢ်တအဲၣ်ဘၣ်ဒီး တတဲပှဲၤတဲအါတၢ်စံးဘၣ်. ဝဲတဘျီန့ၣ် ပမ့ၢ်တဲလၢအဖုၣ်န့ၣ်နီၤ, အပၢ်န့ၣ်ကတဲာ်ကတီၤဒီးဝဲကျိချံပှၤသးတၢ်ဖိတၢ်လံၤဝံၤခဲလၢာ်ခဲဆ့တဘျီန့ၣ်န့ၣ်နီၤ, အဝဲန့ၣ်န့ၣ် အိၣ်ဝဲဖဲန့ၣ်သၢသီလွံၢ်, အိၣ်ဝဲဖဲန့ၣ်ခံသီသၢသီ အိၣ်ဘှံးအိၣ်သါအိၣ်ထီၣ်ဂံၢ်ထီၣ်ဘါဝံၤတဘျီန့ၣ်န့ၣ် ကၠီဒီးဝဲကျိဖိဝၣ်ဖိထၢၣ်ဖိနီၣ်မီၢ်ဖိတထီၣ်ဝဲဒီးတဝီခိၣ်တဖၣ်န့ၣ် အဝဲလဲၤ လဲၤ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 မုၢ်ဂီၤတုၤလၢမုၢ်ထူၣ်မုၢ်ထူၣ်မုၢ်ဃ့ၢ်မုၢ်ဘၣ်လီၤန့ၣ် ပှၤတၢ်တဲဝဲကွၢ်ကၠိဝဲပှၢ်တဘ့ၣ်န့ၣ်ဖျါလံနီၤ. ပှၤတၢ်တဲဝဲကွၢ်ဝဲပှၢ်တဘ့ၣ်န့ၣ် လီၤကဟုကညီၤလီၤ ပှၢ်ဖးဒိၣ်တဘ့ၣ်န့ၣ် ဖးပျဲၢ်ဝဲပၢ်န့ၣ်ကွၢ်တၢ်ယၤခီယၤခီ ပှၤပှၤပှၤ ပှၢ်တဘ့ၣ်ဒုး တဟဲဘၣ်ဒုးနံၣ်ဒၣ်နွံနံၣ်ဃိးနံၣ်လံ. ပှၢ်ဒုးပှၤသ့ၣ်ဒိၣ်ကျိသဝါသ့ၣ်လီၤကဟုလီၤကညီၤနၤဧၢ. အဝဲကွၢ်တၢ်ယၤခီယၤခီ ကဘၣ်မံတ့ၢ်ညါဖဲတနၤ မံတ့ၢ်ဖဲတနၤဘၣ် မုၢ်ဆ့ၣ်ထီၣ်မး မ့ၢ်လဲၤဒီးမၤသးကိးညါတစဲးဖိမး. ဖးပျဲၢ်ကျီဝဲသ့ၣ်မုၢ်ဃိးဝးလံ. ကျီပာ်ဝဲသ့ၣ်မုၢ်ဃိးဝးကျီ ကျီကျီနီၤ. တုၤလၢကျီပာ်ဝဲသ့ၣ်မုၢ်ဃိးဝးဝံၤတဘျီန့ၣ် ဝဲဖးပျဲၢ်ဖီအီၣ်တ့ၤအီၣ် ပှၤတၢ်တဂၤပှၤယါန့ၣ် အ့စ့လီၤ. မၤဘှဲဘှဲအီၣ်ဘှဲဘှဲလီၤ မုၢ်ဒုးအိၣ်ဒံးဒီးဒူၣ်ညါ. ဝဲတုၤလၢအဝဲဖီအီၣ်တ့ၤအီၣ်အီၣ်ဝဲဝံၤတဘျီန့ၣ် ဝဲဖးပျဲၢ်ထီၣ်တ့ၢ်ဝဲဒဲဖိကၠီလၢ သ့ၣ်ဖဲန့ၣ်တခိၣ်န့ၣ်ခံန့ၣ် သ့ၣ်တခိၣ်န့ၣ်တမ့ၢ်လၢသ့ၣ်ဖးဒိၣ်တမ့ၢ်ဘၣ်နီၤ ကဘၣ်ပှၤခံဖီၣ်ဟုယါန့ၣ် အဝဲတ့ၢ်ဝဲဒဲဖိကၠီဃဲဃဲဃဲနီၤ. တ့ၢ်ဒဲဖိကၠီဝံၤန့ၣ် နကနၣ်ပှၤဝဲဃုအီၣ်ဃးအီၣ်ပာ်တၢ်စ့ၢ်လီၤနီၤ ပှၤခုပှၤဆါ ဃုအီၣ်ဃးအီၣ်ပာ်မ့ၢ်ထိၣ်ဖိအလံာ်ဖိအလံာ်လိၤအနိၣ်ဃဲဝံၤတဘျီန့ၣ် ဟဲက့ၤတဘျီဒီးပှၤကးဃ့ဝဲဝံၤလီၤဒီး ပှၤလဲၤဒၢးပာ်ထံလဲၤဒၢးပာ်နိနီၤ. တဘျီန့ၣ်မုၢ်ဟါလီၤဖဲန့ၣ်ယဲၢ်နၤန့ၣ် ဖးပျဲၢ်ကၠီဒီးဝဲမ့ၢ်မ့ၢ်န့ၣ်အိၣ်ဒီးတစဲးဖိဒံး ဒီးညၣ်ထိၣ်ဃ့တရၢန့ၣ် ပှၤထီၣ်ဝဲလၢသ့ၣ်ခံနီၤ. ပှၤထီၣ်ဝဲလၢသ့ၣ်ခံန့ၣ် ကၠီဒီးကျိဒီးဝးပာ်ဝဲလၢသ့ၣ်ခံကၠၢကၠၢနီၤနီၤလီၤ. ဖးပျဲၢ်ဆ့ၣ်နီၤထံပှဲၤဃဲ ဃဲဃဲနီၤ ပှၤဆ့ၣ်နီၤအံးထီၣ်အံးအပျဲၢ်တၢ်ညၣ်ဃ့န့ၣ်မုာ်မး ခီခီခီမုၢ်ဟါတုၤန့ၣ် ပှၤတုၤလၢမုၢ်ဟါတုၤတဘျီန့ၣ် ဖးပျဲၢ်ဒီးပှၤကနံၤဒီးသးဒီးသ့ၣ်ထူၣ်န့ၣ် ကွၢ်တၢ်ယၤခီ ယၤခီခီ ခီခီဒီးပှၤတဲဝဲလၢ ပှၤခိၣ်ပှၤဃၢၤန့ၣ်မ့ၢ်တၢ်ဟူကိးတၢ်ဃီကိး ပှၤတၢ်တဲဝဲထီၣ်တံၢ်ထီၣ်မံကိးသီၣ်သီၣ်သဲသဲကလၢ်က့ၤလီၤ. တၢ်မဲာ်သးဝဲဟဲတဘျီညါန့ၣ် ပာ်လီၤသးလၢတဟဲဃုအီၣ်ဃးအီၣ်တၢ်ဟူတၢ်ဃီသ့ဘၣ် ကမၤဖဲဘီၣ်သိၣ်တဒုလီၤ. တဘျီန့ၣ်ဒီး အဝဲဖးပျဲၢ်န့ၣ် ခိးတၢ်တုၤလၢ 8 နၣ်ရံၣ်လံဘျီန့ၣ် တၢ်မိၣ်မံသးယံၤလီၤ. ဖးပျဲၢ်တီၢ်လီၤဒီးမံ ပှၤမံ မံ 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 မံဝဲတၢ်န့ၣ် ပှၤပှဲၤနၣ်ရံၣ်ပှဲၤနၣ်ဖီလဲၣ်နၤ. အဝဲတဘျီဖဲန့ၣ်လၢ သ့ၣ်ခီၣ်ထံးန့ၣ် တၢ်ကလုၢ်သီၣ်တခါနၤဧၢ, တၢ်ကလုၢ်သီၣ် အၢ ဖုလံၤ အၢ ဖုလံၤ တဘျီနၤဝဲအနၢ်န့ၣ် ဟဲဟိထီၣ်လၢ ခိကယီကယီနၤ တၢ်ကလုၢ်သီၣ်ဒီး အၢ ဖုလံၤ အၢ ဖုလံၤ ဘၣ်တုၤလၢဝဲနီၣ်ဒီးသးလၢခိမုၢ်နီၤန့ၣ် အဝဲကွၢ်လီၤလၢသ့ၣ်ခီၣ်ထံးန့ၣ် ထံၣ်ပှၤသးပှၢ်တဂၤနၤ ပှၤတၢ်တဲဝဲပှၤသးပှၢ်တဂၤန့ၣ် ကူတၢ်ကၤတၢ်န့ၣ် ဝါဝါဒီဒီစိၤလီၤနၤ ပှၤတၢ်ကပြုၢ်ကပြီၤနၤဧၢ ဟးဒုးတလိၣ်ဟိဒၣ်မံလၢၤဘၣ် တဘျီန့ၣ် အဝဲကွၢ်လီၤထံၣ်ပှၤသးပှၢ်တဂၤနၤ အဝဲထံၣ်ပှၤသးပှၢ်တဂၤန့ၣ် ပှၤသးပှၢ်တဂၤတဲ ဖဲလဲၣ်ဖုလံၤ ဒီးနတၢ်န့ၣ်ဖုတဲနမၤထုးပသံယၤလီၤလၢသ့ၣ်ခံဝၤခံန့ၣ် ဟဲက့ၤလီၤလၢသ့ၣ်ခီၣ်ထံးမး အဝဲအိၣ်ဃဲ တဲပိာ်တဲအါဒၣ်ဘၣ် ပှၤဖုသးပှၢ်န့ၣ် တဲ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 တပျၢ်ဖိန့ၣ် ဖုသးပှၢ်တဲအီၤ ဖုလံၤ ဟဲက့ၤလီၤဂ့ၤ တဟဲက့ၤလီၤဂ့ၤ အရ့တဒိၣ်ဘၣ် ဖုဒုးဟဲဒုးကတဲကျၢၤနၤတၢ်ဂ့ၢ်တၢ်ကျိၤတမံၤ အဃိန့ၣ်ဒီး ဖုဒုးဖုသ့ၣ်ညါ နကလဲၤလၢပှၢ်မုၢ်သီထိပှၢ်ဖးဒိၣ်တဘ့ၣ်န့ၣ် အဃိန့ၣ်ဖုတဲ ပှၢ်မုၢ်သီထိပှၢ်ဖးဒိၣ်တဘ့ၣ်န့ၣ် နကလဲၤဃုဝဲတၢ်ဒူတၢ်ကိၢ် အဃိဒီးဖုဒုးဖုသ့ၣ်ညါလီၤ ဖုဒုးဟဲတဲပလီၢ်နၤ အခဲဒုးတစဲးခံလၢနဂီၢ်ဒံးဘၣ် မ့မ့ၢ်လၢပှၢ်မုၢ်သီထိပှၢ်ဖးဒိၣ်တဘ့ၣ်န့ၣ် ဖုတဲအိၣ်ထဲန့ၣ် တၢ်အၢတၢ်သီတၢ်ကိၢ်တၢ်ဂီၤတၢ်သံတၢ်ပှၢ်လဲၤလဲၤလီၤ တဘျီန့ၣ်ဒီး ပှၢ်ဖုသးပှၢ်န့ၣ်တဲဒၣ်န့ၣ် မဲာ်လီၤသယုၢ်သပှၢ် ပှၢ်ဝဲကွၢ်ဝဲ ဖုသးပှၢ်တဂၤဒုးတဂၤလၢပှၤအၢပှၤသီ တဲပြဲၤပီတဃာ် တၢ်ဝံတၢ်နါဟဲလိာ်ကဲထီၣ်သးဆံးပၢ်နၤ ကွၢ်ဝဲဒုး ဆိကမိၣ်ဝဲအံၤ မ့ၢ်တၢ်ဂ့ၤတၢ်ဝါကစၢ်ဧါ. တဘျီန့ၣ် အဝဲကွၢ်လီၤတန့ၣ် တဲဒီးဖု ဒီးမ့ၢ်ကဲန့ၣ်ဒီး ဒီးတၢ်ကမၤသးဒီးသးကလီၤ, တၢ်မ့ၢ်လဲၤလၢပှၢ်တဘ့ၣ်န့ၣ်ဘၣ်လီၤ, တၢ်ကီတၢ်ခဲကအိၣ်မနုၤလီၤ. ဖုသးပှၢ်တဲအၢ ဖုလံ, နမ့ၢ်လဲၤလၢပှၢ်တဘ့ၣ်န့ၣ်အပူၤန့ၣ် နကထံၣ်ဘၣ်တၢ်ကီတၢ်ခဲတၢ်သံတၢ်ပှၢ်လီၤ. နတဲအီၤပှၢ်ဖုဧၢ, ဟဲဒုးတမံၤဂ့ၤတမံၤဂ့ၤဒ် ယတၢ်ဃုထၢကျဲဒိၣ်ဘၣ်, ပှၢ်တဘ့ၣ်န့ၣ်ဒုး ပှၢ်ယကဘၣ်လဲၤလီၤဘၣ်မနုၤအဃိလဲၣ် ယဒံၣ်ယဖိယဖိယလံၤယဖိယမါန့ၣ် အိၣ်ဖှီၣ်အီၣ်ဖှီၣ် မၤလၢဂီၤယဲၢ်ဘၣ်လၢဟါ မၤလၢဟါယဲၢ်ဘၣ်လၢဂီၤလီၤ, အိၣ်မူတနံၤတနံၤအဂီၢ်န့ၣ် နးဒၣ်မး. အဃိန့ၣ်ကဲ ဖုတမံၤဂ့ၤတမံၤဂ့ၤ, သးဒုးသးကတဲလိာ်တဲဃီနၤလီၤ, သးမ့ၢ်ဘၣ်သံဒၣ်လဲာ်န့ၣ် သးသံကဲလီၤ, တၢ်မ့ၢ်သးန့ၣ် သးတၢ်တိာ်ပာ်တၢ်မုၢ်လၢ်မ့ၢ်လၢပှဲၤလၢ သးလဲၤဃုတၢ်ဒူတၢ်ကိၢ်မ့ၢ်န့ၢ်က့ၤမ့ၢ်တုၤလၢသးဒၢးန့ၣ် သးမ့ၢ်သံနာ်က့န့ၣ် သးသးမုာ်လီၤ, လၢသးမ့ၢ်သံလၢသးဟံၣ်သးဃီန့ၣ် တၢ်မ့ၢ်သးလၢပှၢ်တဘ့ၣ်န့ၣ်အပူၤ သးတအဲၣ်ဒိးသံဘၣ်, သးကဂုာ်ကျဲးစၢးတုၤလၢသးဟဲက့ၤဘၣ်တုၤလၢသးဟံၣ်ဒီး သးမ့ၢ်သံမးန့ၣ် သးသးမုာ်လီၤ. ဖုသးပှၢ်ကွၢ်ဒီးဖူလီၤခါဆူဃဲဃဲ, ဖုလံ, မ့ၢ်ကဲန့ၣ်ဒီးတမံၤဂ့ၤတမံၤဂ့ၤ ဖုတဲ, တၢ်လၢနတဲအသိးဒုး ကိးဒ်နတၢ်တဲအသိးလီၤ. အဃိန့ၣ် တိၢ်နီၣ်ဃာ်နီၤ နတၢ်ကတိၤ နတိာ်ပာ် နတဲကဲန့ၣ်လီၤ ဖုတဲ, ကတုၤအိၣ်နၤလီၤ. ဖုသးပှၢ်တဲတၢ်တဘ့ၣ်အဖီခိၣ်န့ၣ် တၢ်ကပီၤရၤညါမျးလီၤ. ပှၤဖးပျဲၢ်ဃးခိၣ်ဃးခံ, ဃးခိၣ်ဃးခံနၤ, တထံၣ်နီတမံၤန့ၣ် ဆိကမိၣ်ကတီၢ်လီၤဒီး လၢချၢဃံန့ၣ် တၢ်တဲဝဲပှၤဂုၢ်သီဖးပှၢ်ဖဲန့ၣ်တဘိန့ၣ် ဟဲကျဲဖျဲးဒုးသ့ၣ်ညါဘၣ်. တဘျီဒ်န့ၣ် တၢ်တဲဝဲပှၤ လၢန့ၣ်ခီဖးပျဲၢ်ဒွးဝဲကမံနီၤကဒါဒီးဂုၢ်သီတဘိန့ၣ် တၢ်ဖျါညါကိာ်ဘိန့ၣ် ဆီဝါ တဘျီန့ၣ် တၢ်ဖျါဝံၤန့ၣ် တၢ်စံးဘျုးက့ၤဝဲလၢသ့ၣ်ခီၣ်ထံးလၢအဂုၤအဂၤန့ၣ်, ပှၤဖးပျဲၢ်လီၤတီၢ်ညါဖဲန့ၣ်ပူၤ, လီၤတီၢ်ညါဖဲန့ၣ်ပူၤန့ၣ် ကိးပသူလံနၤဝဲဒၣ်, ယတအဲၣ်ဒိးသံဒံးဘၣ်, ယတအဲၣ်ဒိးသံဒံးဘၣ်, ယမူယဒါတလဲၤပှဲၤ ရံလီၤဖဲန့ၣ်ပူၤ, လၢရံလီၤအီၤန့ၣ် တၢ်တဲဝဲအဝဲနီၣ်ထီၣ်သးလၢခိနၤ, နီၣ်ထီၣ်လၢခိထံးန့ၣ် ကသါညါ ဝါ ဖးပျဲၢ်ကပၢၤဆူကနံၣ်ခါနၤ ကွၢ်တၢ်ယၤခီ ယၤခီဖီလီၤကိာ်ဘိ, ဂုၢ်ဖျါယၤ, တၢ်မံမီၢ်လီၤမုၢ်, တၢ်ကၢ်ဟးကျီမံ, ဝါ တၢ်တဲဝဲဖးပျဲၢ်ကပၢၤမိၢ်ပှၢ်လီၤမးတဖျၢၣ်ဒိၣ် တဖျၢၣ်ဒိၣ် ဘၣ်ဝဲမံမီၢ်အၢပျီၢ်သီအၢတၢ်နၤ, ကွၢ်တၢ်ယၤခီ ယၤခီ, ကနၣ်လၢအယံၤဒုး ထိၣ်ဂံၢ်ပှ့ၤဆီမံအိၣ်အိၣ်လံ မံလၢၤဘၣ်နၤ ဝဲဆိကမိၣ်ဒၣ်လၢဖုသးပှၢ်တၢ်တဲခါန့ၣ်, ဆိကမိၣ်ဝဲယၤခီ ယၤခီ, ဘၣ်ဒီးဖုသးပှၢ်တဂၤဒုး အတၢ်ဟဲတဲပလီၢ်ပဒီသးလၢအသၢ, ဒၣ်ဝဲ, မၤတသ့မၤတဘၣ်ဘၣ် က့ၤလီၤခံဒုးက့ၤမုာ်လၢၤဝဲလဲၣ်, ကဘၣ်လဲၤလီၤပိာ်ခွါလီၤ ဘၣ်နီတမံၤဘၣ် မ့ၢ်သံသံဒၣ်ဝဲ အိၣ်မူဟီၣ်ခိၣ်ချၢဃံတဂၤတဘျီလီၤ. ဝဲတဘျီန့ၣ် တုၤလၢမုၢ်ဝါထီၣ်တုၤတဘျီန့ၣ် ပှၤဝဲဟဲက့ၤလီၤလၢသ့ၣ်ခီၣ်ထံးန့ၣ်နီၤ ဖီထီၣ်ကဒီးဝဲမ့ၤတကပၢၤဖိ ဒီးတၢ်ညၣ်ဃ့ဒီးဒၣ်န့ၣ် ကးကိၢ်ကးလဲၤဒီးဝဲဝံၤအီၣ်ဝဲဝံၤန့ၣ် ဝဲလီၤဝဲလၢပှၢ်တဘ့ၣ်နၢ်ပူၤန့ၣ်, ကဘၣ်လဲၤလီၤဝဲန့ၣ်တၢ်လူၢ်န့ၣ် အိၣ်တလူၢ်က့ၤဒီးဝဲနီၤ ကလဲၤဘၣ်ဝဲ 2 နၣ်ရံၣ်ဧါ 1 နၣ်ရံၣ်ဘျဲၣ်အ 2 နၣ်ရံၣ်ဖဲန့ၣ်န့ၣ်, အဝဲတုၤလၢမုၢ်ဟဲထီၣ်ဖဲန့ၣ်အနၣ်ရံၣ် 10 ဖဲန့ၣ်န့ၣ် လဲၤလီၤဝဲတုၤလၢပှၢ်တဘ့ၣ်န့ၣ်ခီၣ်ထံးကျီန့ၣ်, အဝဲလဲၤဝဲတုၤလၢပှၢ်တဘ့ၣ်န့ၣ်ခီၣ်ထံးန့ၣ် တၢ်တဲဝဲပှၢ် ပှၢ်သ့ၣ်ဒိၣ်ကျိၤသွါတနၤန့ၣ်နီၤ လီၤကဲမးဒီးပျံၤမုၢ်ဆိးဘီန့ၣ် လီၤကဟုကညီၤက့ၤလီၤ. ဖးပျဲၢ်ကွၢ်တၢ်ယၤခီ ယၤခီ, ဘၣ်ဒီးဘၣ်ကၢဘၣ်, ပျံၤမတၤလဲၣ်, လဲၤကျီန့ၢ်ဝဲဝးပီၢ်ဖဲန့ၣ်တပီၢ်, ဝံၤတဘျီန့ၣ်န့ၣ်, ဒၢးဒၣ်ဝဲထံကြူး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  ဒၢးဝဲထံပှဲၤဃ့ဃာ်ဝဲအခိၣ်မူမူနီၤဝံၤန့ၣ် တီဒီးဝဲအချၢဃံန့ၣ်, တဘျီန့ၣ်ဒီး, ဝဲဖးပျဲၢ်န့ၣ်ထွဲထီၣ်ဝဲအခီၣ်ဒီးလဲၤဝဲလၢပှၢ်တဘ့ၣ်န့ၣ်အပူၤန့ၣ်နီၤ ပှၢ်မုၢ်သီထိတဘ့ၣ်န့ၣ် ယီၢ်လီၤဝဲအပူၤလံ ယီၢ်လီၤဝဲန့ၣ်လဲၣ်, အဝဲတၢ်တဲဝဲလီၤဖဲန့ၣ်န့ၣ်, ပှၢ်တဲတသ့လၢၤဘၣ်, ဝဲဝဲတၢ်ခိၣ်တၢ်ဃၢၤန့ၣ် ထံၣ်မးလၢတၢ်ဟိလၢအံၤဒု လၢနဒု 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 အတၢ်ဘှီဘှီဖိလီၤနၤဧၢ, ဝဲဝဲပာ်လီၤသး, တၢ်ဒုးတၢ်ဂ့ၤယၤဒုးမ့ၢ်ဘၣ်လဲၣ်, တၢ်ဟိလၢခံလၢပျၢၤထံၣ်ပှၤကညီတၢ်တဘူၣ်ဒီး, အအံၤတၢ်ဟိထံၣ်ဒီးကွၢ်တၢ်မးတဒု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  ခးဒုးတခးဝဲဘၣ်, ဖးပျဲၢ်ပာ်လီၤဝဲသးလၢ ကဟဲခးဝဲတၢ်ဒူတၢ်ကိၢ်တဒုဒီးတဒုလီၤမး, နဝဲလဲၤ, ဝဲတၢ်တဲဝဲဝဲလဲၤလၢ တၢ်လီၢ်တၢ်ကျဲတရၢန့ၣ် ပှၢ်တဲတသ့လၢၤဘၣ်, အတၢ်မုာ်ဂ့ၤကတၢၢ်, ထီၣ်ဒီးဖီဂီၤ ထီၣ်ဒီးဖီဘီ ထီၣ်ဒီးသ့ၣ်သူဘၣ်သးန့ၣ်, နပှၢ်ဝဲလဲၤပံၤအီၤဒဲအီၤကိၤဝဲက့ၤလီၤ. ဝဲဒၣ်ဝဲလဲၤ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 ဝဲတဘံၣ်အဃိန့ၣ် တိၢ်ဝဲလၢ မီပူၤတပူၤနၤ, ဝဲမီပူၤတပူၤန့ၣ်ကွၢ်ဝဲ မီတပူၤဒုးဆၣ်ဖိကီၢ်ဖိဂဲၤလိာ်ကွဲအလီၢ်အိၣ်နၤ, ဝဲအိၣ်ဒီးခီၣ်ဒုးခီၣ်လီၤတၢ်တဲဝဲတဲတသ့ဘၣ်နၤဧၢ, အဝဲဟးဆှၢဝဲဒၣ်ယၤခိၣ် ယၤခိၣ်နီၤ, ဆှၢ ဆှၢဆှၢဆှၢတၢ် ဘီၣ်သိၣ်အီၣ်တၢ်လီၢ်ဖဲတခါနၤ, အဝဲကွၢ်ဝဲဘီၣ်သိၣ်ဖီၣ်ဝဲဒၣ်တၢ်ဟိတဒုန့ၣ် တဲဝဲဒၣ်ပှၤတၢ်ဒုးန့ၢ်တမီၢ်လံဘၣ်, ကွၢ်ဝဲဒုးတၢ်ဟိတဒုတၢ်ညၣ်ဒုးတၢ်မၤတနၢအုၣ်လၢၤဒီး, အဃိန့ၣ်ဖးပျဲၢ်ကွၢ်ဝဲ အါ တၢ်လီၢ်ဝဲဒုးဘီၣ်သိၣ်ဒုး အိၣ်မုာ် တၢ်တခွဲးတခွါအံၤ, ဖးပျဲၢ်ကွၢ်တၢ်ယၤခီ, ယၤခီတဘျီန့ၣ် ပှၤဝဲထံၣ်ဝဲသ့ၣ်ဖးထီဖဲန့ၣ်တခိၣ်နၤ, ဝဲသ့ၣ်တခိၣ်န့ၣ်ဒုးထီတဖုစၢ်နၤကြၢးဒီးဘၣ်, အဒ့အတြၢ်န့ၣ်အိၣ်လၢအကၠီန့ၣ်, တဘျီန့ၣ်အါ ဘၣ်မဲာ်, ဝဲမ့ၢ်သ့ၣ်တခိၣ်န့ၣ်ဒုးမ့ၢ်ကွၢ်ဝဲဒုးသ့ၣ်မတၤလဲၣ်ဒုးပှၤတတဲဝဲက့ၤဘၣ်, တၢ်မ့ၢ်သးတဲဝဲသ့ၣ်တခိၣ်န့ၣ်န့ၣ် အတၢ်အိၣ်ဒၣ်ကစၢ်နၤဧၢ သ့ၣ်တခိၣ်န့ၣ်အိၣ်ဒၣ်ကစၢ်နၤ, ဝဲတဘျီန့ၣ် အဝဲဟဲဝဲဘူးထီၣ်ဘူးထီၣ်ဘူးထီၣ် ဟဲဝဲတုၤခီၣ်ထံးနၤ, ဟဲဝဲတုၤလၢအခီၣ်ထံးန့ၣ် တၢ်တဲဝဲ, ကွၢ်ဝဲအံၤ သ့ၣ်တခိၣ်အံၤ သူသူဃၣ်ဃၣ် သူသူဃၣ်ဃၣ်, ကကျီနီၣ်ယၤထံၣ်, တဘျီန့ၣ် ဖးပျဲၢ်ကျီနီၣ်ဝဲနၤ, အဝဲကျီနီၣ်ဝဲဒွးဝဲ, ခးဃုတၢ်လၢအဂၤတဘျီဖိမး မ့ၢ်ဟဲက့ၤမး ကတ့ဝဲဒဲဖိကၠီၤယီၤန့ၣ်မး ဝဲတဘျီန့ၣ်ဒီး အဝဲကျီဝဲကျဲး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  ကျီနီၣ်ဝဲဝံၤလီၤဒ်န့ၣ် ဖးပျဲၢ်ဟးဝဲလၢအဂၤနၤ ဟးဃုအီၣ်ဝဲမ့ၢ်ထိၣ်ဖိလံာ်ဖိန့ၣ် ဟးခးအီၣ်ဝဲန့ၣ်က့ၤ, ဟဲက့ၤကၠီၣ်ဒီးတကွံလးဖဲန့ၣ်ခံဘ့ၣ်သၢဘ့ၣ်က့ၤ, ဟဲက့ၤက့ၤတုၤသ့ၣ်ခီၣ်ထံးနၤ, အဝဲဖုးနၤဆၢဖုးဒီး, အ့ဟ့, ဒီးသ့ၣ်တခိၣ်ဒ်ကကွၢ်ဒီးနၤဘၣ် ဒီးကကျီနီၣ်ဖဲတခါဒီး တၢ်တဲဝဲအဝဲကျီဝဲအနီၣ်အလီၢ်န့ၣ် အတၢ်လီၤမၢ်လၢကၠီနၤ ဖးပျဲၢ်သးဒ့ဒီလံနၤဧၢ, အ့ဟ့, မ့ၢ်ဟးကမၣ်ဒ်မ့ၢ်ဝဲလဲၣ် ကလဲၤတၢ်ဃၢၤထံတစဲးဖိဒီး, ဖးပျဲၢ်ကျီကဒီးကျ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 းတၢ်, အဝဲကျီကျီကျီဝဲန့ၣ် န့ၣ်အဘ့ၣ်ဖိခံကၢသၢကၢဖဲန့ၣ်, တဘျီန့ၣ် အဝဲဖီၣ်တ့ၢ်အီၤ, မီၢ်တခိၣ်ကွၢ်တၢ်ဧၢ အတၢ်လီၤမၢ်နၤ, ဝ့ၢ်မၤဖဲန့ၣ်ခံဘ့ၣ်အသၢဘ့ၣ်လီၤဒုး သံထီမံတကျီပျုၤလၢၤဘၣ် သ့ၣ်ခိၣ်ဒုးအိၣ်ဘူးဘၣ်နၤအိၣ်ဒၣ်ကစၢ်ဒီး, ဝဲဖးပျဲၢ်ထုကဖၣ်သးကမဲာ်တၢ်ယလီၤ, တဲဝဲသ့ၣ်ဖးဒိၣ်သ့ၣ်ဖးထီကစၢ်ဧၢ, ဝံသးစူၤလီၤ တသ့ၣ်ညါဘၣ် ကျီဘၣ်နၤဘူးကထီၣ်မံဒီးနခံဃီ ကလီကလီ, တဘျီန့ၣ်ဖးပျဲၢ်ကၠီထီၣ်ဝဲတကွံမုၢ်တကွံလၢ်ဒ်ဝဲလၢအဂၤတတီၤန့ၣ်, ဝဲလဲၤဝဲလၢတၢ်မဲာ်ညါဖဲတတီၤန့ၣ်, အိၣ်ကဒီးဒီးတီပျၢ်ဖဲန့ၣ်တခိၣ်နၤ တဲဝဲပှၤတီပျၢ်တခိၣ်န့ၣ် ဘၣ်လၢအသးမံနၤဧၢ အဃိန့ၣ်ဒီး တၢ်လၢတီပျၢ်အသးန့ၣ် တဲဝဲဝံၣ်က့ၤ, အဝဲကွၢ် တီပျၢ်တခိၣ်အံၤ ပှၤ ဘၣ်မဲာ်နၤ ဘၣ်လဲၤထီၣ်မံလၢခံနၤ, ဒီးကထီၣ်မံလၢတီပျၢ်ခံန့ၣ်မ့ၢ်နၤ ဒီးတီပျၢ်ကတဲဝဲအဒ့အတြၢ်ဒီးအါကဒီးက့ၤ, ပှၤအဃိန့ၣ်ဒုးနီၤ ဒ်သိးဘီၣ်သိၣ်သ့ၣ်တၢ်တရၢန့ၣ်တၢ်ထီၣ်သ့ၣ်သ့ဧါ, အဃိန့ၣ်အဝဲကွၢ်ဝဲအါ, ဒ်သိးဘီၣ်သိၣ်သ့ၣ်ဒုးမ့ၢ်ထီၣ်ဝဲပာ်လီၤ, ကွၢ်ဒီးယၤခီ, ယၤခီအါ ကွၢ်လၢသ့ၣ်လၢအဂုၤအဂၤ သ့ၣ်တပံးလဲၣ်, မၤညီတီပျၢ်တခိၣ်ခံဒံးဧါ, သံသံမူမူမၤဘၣ်န့ၣ်, တဘျီန့ၣ် ပှၤဖးပျဲၢ်လဲၤဝဲလၢတီပျၢ်တခိၣ်န့ၣ်အခီၣ်ထံးန့ၣ်, လဲၤစှၤဝဲယၤခီ, ယၤခီ, ဝံၤဘျီန့ၣ်န့ၣ် ကွၢ်ဧၢ, ဘၣ်ဒီး တၢ်ကျိအိၣ်လဲၣ် တၢ်ဂ့ၢ်ကီတအိၣ်ဘၣ်, ဝဲတဘျီဘျီန့ၣ်ဒီး ပှၤတၢ်တဲဝဲတၢ်တနံၤန့ၣ်န့ၣ် ဖးပျဲၢ်ဒုးမၤအီၣ်ဂဲၤအီၣ်တၢ်ဖဲန့ၣ်ဃဲ, ဃဲလၢတၢ်တမ့ၢ်လၢဟဲဃုအီၣ်ဆၣ်ဖိကီၢ်ဖိဒုး ဆၣ်ဖိကီၢ်ဖိဟဲကပၤနာ်က့တခးဘၣ် တၢ်ဟိတၢ်ဃီသ့ၣ်, အဝဲတၢ်မဲာ်သးမ့မ့ၢ်လၢယံၤဖိဃဲဖိ ထိၣ်ဖိလံၤဖိန့ၣ် အဝဲခးဝဲလီၤ. တဘျီန့ၣ် ပှၤတုၤလၢမုၢ်ဃ့ၢ်လီၤဖဲန့ၣ် 2 နၣ်ရံၣ်လၢန့ၣ်ဘျီန့ၣ်န့ၣ် ဖးပျဲၢ်ဖီအီၣ်တ့ၢ်အီၣ် ပှၤဟးခးအီၣ်ဒီးထိၣ်ဖိလံၤဖိန့ၣ် တၢ်မုၢ်ဂ့ၤကတၢၢ် တဘျီန့ၣ် ပမ့ၢ်တဲလၢအဖုၣ်န့ၣ် တုၤလၢမုၢ်ဘၣ်လီၤဖဲန့ၣ် 4 နၣ်ရံၣ် 5 နၣ်ရံၣ်ဘျီန့ၣ်န့ၣ် ဖးပျဲၢ်ထီၣ်ဝဲလၢသ့ၣ်ခံနၤ ထီၣ်လၢသ့ၣ်ခံဒီး ပှၤတတဲဝဲဒဲဖိကၠီၤလၢလီၤမုၢ်လီၤလးဘၣ်. အဝဲမၤဖဲန့ၣ် ဆ့ၣ်နီၤသ့ ကျိဒီးဝဲသ့ၣ်ဒ့ဖဲန့ၣ် သၢဒ့လွံၢ်ဒ့ ကျီတဲာ်ဝဲဝံၤဘံဃာ်ဝဲ ဖဲန့ၣ်ဆ့ၣ်နီၤသ့ပာ်လီၤထၢၣ်ဖိမိၢ်ဖိကျၢၤန့ၣ် တၢ်ဒွးဝဲတနၤဃီလၢ တဘျီန့ၣ်ဒီး အိၣ်ဝဲလၢသ့ၣ်ခံနၤ ဝဲမုၢ်ဟါလီၤန့ၣ် ဖးပျဲၢ်အိၣ်လၢတီပျၢ်ခံန့ၣ် ပှၤဒ့ကပၤဒုးတၢ်တဲဝဲတီပျၢ်န့ၣ် အသးလဲၤလဲၤ သးမံသူကြံလၢနၤ ပှၤဖးပျဲၢ်အိၣ်ဒီးတီပျၢ်သးန့ၣ် ပှၤတၢ်ဝံၣ်ဂ့ၤကတၢၢ်နၤ ဒီးခီ ခီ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 တၢ်ကဘၣ်ဖဲန့ၣ် 6 နၣ်ရံၣ် 7 နၣ်ရံၣ်လၢဘျီဒ်န့ၣ် ပှၤမုၢ်ဒုးခံးလီၤတုာ်ဆွံနၤ ကလံၤန့ၣ်ဟဲအူကသု ကသုန့ၣ် တၢ်နၢဘၣ်လၢဘီၣ်သိၣ်ကၠိနၤဧၢ, ဝဲတၢ်နၢဘၣ်လၢဘီၣ်သိၣ်ကၠိန့ၣ် ဖးပျဲၢ်မၤ နၢဒုးပှၤဖးဆံညါနၤဧၢ, တၢ်န့ၣ်တၢ်တဲဝဲဘၣ်လၢကလံၤန့ၣ်တၢ်လိၤလၢအအိၣ်တပၤနၤ, ဝဲဒီးပမ့ၢ်တဲလၢအဖုၣ်ဟီဒ်န့ၣ် ဖဲန့ၣ်တၢ်လီၢ်တခွ့ၣ်တခွါန့ၣ် အိၣ်ကဒီးဒီးဘီၣ်သိၣ်ဖဲန့ၣ်တဒုယ့ၣ်, ဘီၣ်သိၣ်ဖးပှၢ်လီၤ. တၢ်အိၣ်ဒီးဘီၣ်သိၣ်ဖဲန့ၣ်တဒုန့ၣ် တဲဝဲဒၣ်ဘီၣ်သိၣ်နၢ်ဝဲနၢဘၣ်ကဒီးပှၤကညီကၠိယ့ၣ်နၤ, အဝဲနၢဘၣ်ပှၤကညီကၠိန့ၣ် ဟဲဆှၣ်တၢ်ယၤခီ ယၤခီယၤခီလီၤဒီး ပှၤဝဲထံၣ်ဝဲလၢပှၤကညီန့ၣ် ထံၣ်ဝဲပှၤကညီန့ၣ်တၢ်အိၣ်လၢ တီပျၢ်ခံနၤ တၢ်မုၢ်နၤခီနာ်က့ဘီၣ်သိၣ်ထံၣ်ဒီးယ့ၣ်လီၤဧါ. ဝဲဒီးတၢ်တဲဝဲဘီၣ်သိၣ်တဒုန့ၣ် တမ့ၢ်ဒ်သိးကဒီးဘီၣ်သိၣ်မုၢ်ဆ့ၣ်မုၢ်ဂီၤ ဘီၣ်သိၣ်ထးမဒါအံၣ်စံၣ်ပြဲၤဘၣ်, ကဲဝဲဘီၣ်သိၣ်ဝံဘီၣ်သိၣ်နါဖးပှၢ် ဘီၣ်သိၣ်ပှၢ်သံတဒုန့ၣ် နီၢ်ကဘၣ်လၢပျၢ်ဒီဆံညါတဲဝဲ, နီၢ်ကဘၣ်ပ့ၤဒီဆံညါ, ဘီၣ်သိၣ်ပှၢ်သံဒုန့ၣ်, တၢ်တဲဝဲဒီးဘီၣ်သိၣ်ပှၢ်သံတဒုန့ၣ်, အစုဒ့န့ၣ်, တၢ်တဲဝဲအတၢ်ဘၣ်ဒိတကပၤတၢ်ဧၢ, ဘၣ်ဒီးမိၤဆိဖးဒိၣ်လၢညါအတၢ်ခးဘၣ် ဆဲးဘၣ်အီၤန့ၣ်, ဘၣ်ဒီးအတၢ်လီၢ်ကအိၣ်တ့ၢ်အသု, အဃိန့ၣ် ဘီၣ်သိၣ်တဒုန့ၣ် အတၢ်စုဒ့အိၣ် အတၢ်စုဒ့ဘၣ်ဒိတပၤဒီး အဝဲမၤသးတၢ်တပၤန့ၣ် ဟးဝဲတအါယၤဘၣ်, အဝဲဟးဝဲတီၢ်ကျဲၤ, တီၢ်ကျဲၤလီၤ. တၢ်မ့ၢ်သးလၢဘၣ်ဒီးမ့ၢ်လၢကတဖိတၢ်ဘၣ်ဒီး ကမၤဝဲဖျဲးတက့ၢ်အသု, တၢ်တအါယၤဘၣ်အါဘၣ် ဘီၣ်သိၣ်တဒုန့ၣ်, ဝဲတဘျီဒုန့ၣ် ဖးပျဲၢ်ခီဒုန့ၣ်, ပှၤနၢဘၣ်န့ၣ် ဘီၣ်သိၣ်ကၠိန့ၣ် ဟဲဘူးထီၣ် ဘူးထီၣ်လီၤဒီး အဝဲကွၢ်လၢသ့ၣ်ခီၣ်ထံးဒီး တၢ်မုၢ်နၤခီဝဲ, တထံၣ်တၢ်နီတမံၤက့ဘၣ်. ဆိကမိၣ်ဝဲဘၣ်ဒီး ဘီၣ်သိၣ်ဒု မ့ၢ်ဟဲလၢသ့ၣ်ခီၣ်ထံး မ့ၢ်ထံၣ်စဲစဲဖိမးဒု ကခးဝဲမး, တၢ်တဂၤတမံၤခီဒီး မုၢ်နၤခီကန့ၣ် တမ့ၢ်လၢကွၢ်ကၠိတၢ်ဖျါကယံာ်ဘၣ်. ဘီၣ်သိၣ်ဒုန့ၣ်ကွၢ်တၢ်ကျံးကျါ, ကျံးကျါတဘျီအဃိန့ၣ် အဝဲလိာ်ကဲထီၣ်သးလၢ ပှၤကညီနၤဧၢ လိာ်ကဲထီၣ်သးလၢပှၤသးပှၢ်တဂၤန့ၣ်, လိာ်ကဲထီၣ်သးလၢပှၤသးပှၢ်တဂၤန့ၣ် တဘူးတယံၤဘၣ်. တဘျီဖိန့ၣ် အဝဲဟဲထီၣ်သီၣ်ဃီဃဲ, ဃီဃဲဃီဃဲဖဲသ့ၣ်လီၤအူကျါန့ၣ်, ဖးပျဲၢ်ထးဝံၤလီၤကျိခရါ ပညိၣ်လီၤကျိလံ, ဒီးပဲပျိၢ်ဝဲန့ၣ်တကျိးန့ၣ်, ကွၢ်တၢ်ယၤခီယၤခီတဘျီဖိန့ၣ်, အဝဲလၢသ့ၣ်ခီၣ်ထံးန့ၣ် တၢ်တဲဝဲတမုၢ်နၤခီနာ်က့ တမ့ၢ်လၢခံဆွံဒီး တမ့ၢ်ဘၣ်လါန့ၣ်ကပီၤလီၤက့ၤ မ့မ့ၢ်သ့ၣ်ခီၣ်ထံးဒီးအဝဲထံၣ်ဝဲလီၤ. တဘျီန့ၣ်တဘျီဖိန့ၣ် ပှၤသးပှၢ်တဂၤန့ၣ် အတၢ်ဟဲဟဲဟဲတုၤ သ့ၣ်တခိၣ်န့ၣ်ခီၣ်ထံးန့ၣ် ဟဲတုၤတီပျၢ်ခီၣ်ထံးန့ၣ်, ဟဲတုၤတီပျၢ်ခီၣ်ထံးလီၤဒီး ပှၤတၢ်ကွၢ်တၢ်ယၤခီယၤခီယၤခီ ဃးခိၣ်ဃးခၢၣ်, အတၢ်ဟးဝ့ၤဟးဝီၤဟးဝ့ၤဟးဝီၤဖဲန့ၣ်, တဘျီဖိတၢ်လီၤမးလီၤ, အတၢ်လီၤမးလီၤန့ၣ် ဖးပျဲၢ်ကသါညါ တဲကျဲၤလီၤတၢ်ဟီ, ဝ့ၢ် တဲကျဲၤလီၤတၢ်လၢမုၢ်နၤခီ, တဲကျဲၤလီၤလၢမုၢ်နၤခီ, တၢ်တဲဝဲဖးပျဲၢ်ဘၣ်ဒီးတထံၣ်ဘၣ်တဲကျဲၤနီတဘျီယံၤဘၣ်သု. တဘျီန့ၣ် အဝဲခီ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 တၢ်န့ၣ်, ပှၤပှဲၤနၣ်ရံၣ်ပှဲၤနၣ်ဖီလဲၣ် သ့ၣ်ညါမးန့ၣ်လၢ အယံၤန့ၣ် တၢ်တဲဝဲဆိခံဟဲကပီၤတခါနၤဝဲနၤ ဟဲမးဂီၤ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 နၤ တၢ်ဟဲဘူးထီၣ် ဘူးထီၣ်ဘူးထီၣ်မ့ၢ်တဲလၢဖုၣ်န့ၣ် ဟဲဝဲတုၤလီၤ. ဝဲတုၤလၢဟဲဝဲတုၤန့ၣ် အတၢ်အၢၣ်လီၤလၢ ပှၤပိာ်မုၣ်တဂၤဖိသၣ်တဂၤနၤဧၢ, ဖးပျဲၢ်ကွၢ်လီၤဝဲယၤခီယၤခီ, အဝဲဖုးမၤစၢၤဖုးနၤ, အတၢ်ဘၣ်လၢအမၤတၢ်ဖိခွါနၤဧၢ, ဖးပျဲၢ်ကွၢ်တၢ်လီၤတူာ်သံ တၢ်မုၢ်ပှၢ်တဘိအံၤဟဲမၤမတၤဒ်လၢပှၢ်ပူၤလီၤ. တဘျီနၤဝဲဆိကမိၣ်ဒီးဝဲအံၤ ဘၣ်ဒီးတၢ်အံၤဒုး တၢ်အၢတၢ်သီတဲပျဲၢ်ပီတဃာ် တၢ်ဝံတၢ်နါဟဲလိာ်တလၢ်သု ယမါဒုးတၢ်ပျဲၢ်အံၤခံဘၣ်နီတဘျီဝဲလဲၣ်. အဝဲသ့ၣ်ညါဝဲက့ၤနၤဧၢ, တၢ်မ့ၢ်သးဘၣ်ဒီးတတိဝဲလၢအကစၢ်နီတဘျီဘၣ်. ဒီးနၢ်ဟူဒုးကနၢ်ဟူဘၣ်ဝဲက့ၤ. အတဘျီဖိန့ၣ် အမါတၢ်အဖိခွါန့ၣ် ဟးကွၢ်တၢ်ယၤခီယၤခီဒီးဆိခံတကုာ်န့ၣ် အတၢ်ကွၢ်တၢ်လၢတီၢ်ပျၢ်ခံန့ၣ် အတၢ်ကွၢ်တၢ်လၢတီၢ်ပျၢ်ခံလီၤဒီးတဲ ဝ့ၢ်ပှၤဖုပှၢ်, ဝ့ၢ်ပှၤဖုပှၢ်, နအိၣ်လၢသ့ၣ်ခံအီၤ. အဝဲအိၣ်မးဘှ့ၣ်ယုၢ်ကျါနၤ, မၤမၤဟီဒ်လၢသ့ၣ်ခီၣ်ထံးဒီးဆိခံန့ၣ်ကွၢ်တၢ်, ပှၤမုၢ်ပှၢ်, ပှၤဖုပှၢ်, ပှၤဖုပှၢ်, နမၤမတၤလၢသ့ၣ်ခံလီၤဟု. အဝဲတတဲဘၣ်အိၣ်ဃဲ, အဝဲကိးဒီးကိးကိးတဘျီလီၤဒီးဖိခွါန့ၣ်တဲဝဲ ဝ့ၢ်မိၢ်, ဒီးပပၢ်န့ၣ်ဘၣ်ဒီးကဘၣ်အိၣ်သ့ၣ်ခံဧါ, နကွၢ်ဖီၣ်တ့ၢ်အီၤတၢ်လီၢ်အံၤန့ၣ်, တမံၤဂ့ၤတမံၤဂ့ၤ ပကလဲၤထီၣ်ညီထံၣ်နီၤ. ဒီးတဲအဖိခွါ ဘၣ်သးလဲၤထီၣ်လဲၤထီၣ်သု. အဖိခွါတဂၤန့ၣ် ဟဲထီၣ်လၢသ့ၣ်ကပၤန့ၣ် ဟဲထီၣ်ညါမးဃီဃါ ဃီဃါန့ၣ်ဝ့ၢ်, အပၢ်ကနၣ်ဝဲန့ၣ် အပၢ်ဖုးမၤစၢၤဖုးနၤဧၢ, တၢ်သီၣ်ဃီဃါဃီဃါတခါအံၤဒုး တမ့ၢ်ဒ်သိးဒီးပှၤကူပှၤကညီပှၤထီၣ်သ့ၣ်သီၣ်ဃီဃါဃီဃါဘၣ်, ဒ်သိးဒီးပှၤစုမဲာ်ပှၤခီၣ်မဲာ်တၢ်စု ဝးတၢ်လၢတၢ်ကပၤန့ၣ် တၢ်သီၣ်ဃီဃါဃီဃါန့ၣ်, ဝဲတဘျီန့ၣ် ဖးပျဲၢ်သ့ၣ်ညါဝဲလံ ဘၣ်ဒီးတၢ်ဝဲဒုးကဘၣ်မ့ၢ်ဒၣ်ဘီၣ်သိၣ်တၢ်ကဝဲၤတၢ်အၢတၢ်သီဟဲလိာ်ကဲထီၣ်သးလီၤ. ဖးပျဲၢ်တ့လီၤပာ်ကျိချံပှၤသးလၢကနၣ်လံဧါ. တဘျီန့ၣ်န့ၣ် အဖိခွါတဂၤန့ၣ် ဟဲထီၣ်မူထီၣ်မူထီၣ်မူထီၣ် ဖးပျဲၢ်ကွၢ်လီၤဝဲတဲပိာ်တဲအါဘၣ်, သ့ၣ်ညါဝဲ ဝဲဒုးကဘၣ်မ့ၢ်ဒၣ်တၢ်အၢတၢ်သီလီၤ. တဘျီန့ၣ် ဖးပျဲၢ်ပညိၣ်လီၤကျိလိၤလိၤဒီးအဖိခွါဖဲဟဲထီၣ်ဝဲမဲာ်သၣ်ချံဖျါဂီၤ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 န့ၣ်, တဘ့ၣ်အဃိန့ၣ် တၢ်တဲဝဲပှၤဖးပျဲၢ်န့ၣ် အကျိန့ၣ်ပအိၣ်ဒီးဖဲန့ၣ်တထံၣ်နၤဝဲနၤ ဒီးတုၤလၢအကျိန့ၣ်ပအိၣ်ဒီးဖဲန့ၣ်တဘျီဃီဒ်န့ၣ်, ပှၤ တၢ်ကလုၢ်သီၣ်ဝဲလၢဘီၣ်သိၣ်ကလုၢ်လီၤတဲာ်ညါဝါဘၣ် လၢသ့ၣ်ခီၣ်ထံးန့ၣ် ဝဲတၢ်တဲဝဲငွဲၣ်လူၤလံ ငွဲၣ်လူၤန့ၣ်သ့ၣ်သီၣ်ညါမး ကြီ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 န့ၣ်, မ့မ့ၢ်လၢဖးပျဲၢ်ဝါပၢ်န့ၣ် အဝဲတ့လီၤကရီကဒီးကျိချံပှၤသးလၢအသီလံနၤဧၢ, ဒီးဖဲအဝဲတ့လီၤကရီကျိချံပှၤသးခါန့ၣ်, မ့မ့ၢ်လၢအမါလၢတၢ်ဖီလာ်တဂၤန့ၣ်သု, အဝဲဝံၤဝါညါဆိခံဖဲန့ၣ် ဝူဝူ ဆိခံလီၤပ့ၤန့ၣ်, ဝဲဆိခံလီၤပ့ၤတဘ့ၣ်အဖိန့ၣ် လဲၤမၤဂီၤန့ၣ် တၢ်ဟဲထီၣ်ဝဲကရီဂုာ်လီၤဝဲလၢသ့ၣ်ကပၤလံ, ဟဲထီၣ်ဂုာ်လီၤညါမးသ့ၣ်ကပၤန့ၣ် ဃီဃာ် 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 တၢ်တဲဝဲတၢ်တီပလၢ်ယါဒုး ပကတဲလၢတၢ်အဝဲအကဆူးကတ့ၢ်အဒ့အတြၢ်အါညါန့ၣ် ဘီၣ်သိၣ်ထီၣ်တဖိဝဲတပှၢ်တၢၢ်န့ၣ်န့ၣ် ဝဲန့ၣ်စ့ၢ်နၤ, လၢန့ၣ်န့ၣ် တၢ်တဲဝဲဝဲဝဲ ထဲအဝဲတ့ၢ်လီၤဝဲအကျိချံပှၤသးတၢ်လၢတၢ်ကနီၤနီၤကရုၢ်ရုၢ် တၢ်ဂုာ်လီၤဘီလီၤလီၤဒ်တၢ်တ့ၢ်လီၤဝဲန့ၣ် အတၢ်တပာ်ခဲလၢာ်က့ၤဘၣ်. လၢတ့ၢ်လီၤဝဲဝံၤန့ၣ် သးပ့ၤနီၣ်ဖၢလီၤလၢ မဲာ်ဖိနၤဧၢ, ဖးပျဲၢ်ပညိၣ်လီၤကိးခွဲးလီၤဝဲသီၣ်ကျါ ခွဲးလီၤသီၣ်ကျါလၢန့ၣ် ဘီၣ်သိၣ်ကွၢ်ဒီးမဲာ်လဲၤဂီၤဘီၣ်သိၣ်ဒၣ်ထံန့ၣ် တၢ်တဲဝဲဒဲဖိကၠီဖျဲၣ်လီၤပှီၢ်နၤ, ဒဲဖိကၠီလီၤပှီၢ်န့ၣ် ဖးပျဲၢ်ဘူး ကလီၤတဲာ်ခီနၤ မ့မ့ၢ်လၢထံထၢၣ်ပီၢ်ထၢၣ်မီၢ်လီၤတဲာ်လၢကၠီ အဝဲဖီတံၢ်ဃာ်ဝဲသ့ၣ်ဒ့ဖဲန့ၣ်ဒ့န့ၣ် အကစၢ်န့ၣ်လၢအကဘၣ်န့ၣ် အိၣ်ဒီးဒီတူၢ်လံာ်ဖဲန့ၣ်တဘ့ၣ်နၤ, ဒီတဘ့ၣ်န့ၣ် တၢ်တဲဝဲတၢ်ကဘၣ်ခံထါယါန့ၣ်, ကဘၣ်လၢပှၤသးပှၢ်စုထါခံထါန့ၣ် ဖးထီၣ်ဖိညါက့ၤ အဝဲဘီၣ်သိၣ်န့ၣ် ဖီဝ့ၤဝီၤဃီဖဲန့ၣ် တၢ်တဲဝဲပှၤအတၢ်န့ၣ် မ့ၢ်တၢ်ဘူးကဘၣ်ဟၢဖၢဃီ, မ့ၢ်ဘၣ်ဟၢဖၢဒ်ဘၣ်ဒီးသီတဲာ်နၤ, တၢ်မ့ၢ်သးန့ၣ် တၢ်ဘူးလၢခီၣ်ဒ့တပၤန့ၣ် ဘီၣ်သိၣ်ဖီမးထံၣ်န့ၣ် တၢ်တဲဝဲဖးပျဲၢ်ခီၣ်ဒ့န့ၣ်န့ၣ် ပှၤဖျိမးဖဲန့ၣ် ခံဆူသၢဆူန့ၣ် ဖးပျဲၢ်ကိးပသူညါဧါ အဝဲဘီၣ်သိၣ်န့ၣ်တဖိလံ ဖးပျဲၢ်ဒွးလီၤဝဲသးဧၢ, တဘျီညါဒုးသံလၢ်သု ဒီးကွၢ်ဝဲလၢသ့ၣ်ခီၣ်ထံးဒုး ထိၣ်လီၤတဲာ်သးတဘူးဘၣ်နၤ, ဘၣ်ဒီးမ့ၢ်ထိၣ်လီၤတဲာ်သးဒုးကဲထီၣ်ဟဲဒံးခဲလီၤ. ကွၢ်ဒီးယၤခီယၤခီ ဟ့ၣ်လၢကပၤဒီအိၣ်တဘ့ၣ်, ဖးပျဲၢ်ထီၣ်ဒီးလၢကပၤန့ၣ်စရ့ တၢ်ဘံယၤဖီန့ၣ် ဆဲးဝဲဘီၣ်သိၣ်ဒ်န့ၣ် ဆိဆိဆိနၤ, ဝဲဘီၣ်သိၣ်ဒ်န့ၣ် ပီထီၣ်န့ၣ် တၢ်တဲဝဲတၢ်ဘူးကဘၣ် ဘူးကဘၣ်နၤ, တၢ်မၤသးဘီၣ်သိၣ်တဒုန့ၣ် တၢ်အိၣ်လၢသ့ၣ်ဖးလၢ်တစဲးဖိ အဝဲအိၣ်လၢတၢ်ဖီခိၣ်တစဲးဖိ လီၤစဲးပ့လ့က့လီၤ. ဝဲဘီၣ်သိၣ်ဖီန့ၣ် ဝဲဝဲမ့ၢ်ထိၣ်ဟူအခီၣ်ဒ့ဒုးတၢ်တဘၣ်ဘၣ်နၤ, မ့ၢ်တထိၣ်ဟူခီၣ်ဒ့ဘၣ်ဒုးလီၤလဲာ်လီၤ. တၢ်မ့ၢ်သးတၢ်ဘၣ်ဖဲန့ၣ်ခံဆူသၢဆူန့ၣ် ကိၢ်ကိၢ်လၢၤလၢၤဒုးတသ့ၣ်ညါဝဲအဆါကံဘၣ်. ဝဲဖးပျဲၢ်ဆဲးလီၤဝဲဘီၣ်သိၣ်ဒုန့ၣ် ဆူၣ်ဆူၣ်လၢဘီၣ်သိၣ်ကဖီန့ၣ် ဖးပျဲၢ်ယူၤဒီးစုဒ့, လၢဘီၣ်သိၣ်ဖီ လၢဘီၣ်သိၣ်တၢ်တၢ်မိၢ်ပှၢ်ဃၢက့ၤ ဘီၣ်သိၣ်တဒုန့ၣ်, ဝဲဖးပျဲၢ်ဆဲးလီၤဝဲထံၣ်အါထံၣ်အါတၢ်ဘၣ်မးခိၣ်တဒိပၤန့ၣ် ဆူၣ်န့ၣ် ဘၣ်ဝဲခိၣ်တဒိပၤန့ၣ် ဖျိဖျိန့ၣ် ဘီၣ်သိၣ်န့ၣ် လီၤသူၣ်ငွဲၣ်လူၤလီၤတဲာ်ညါ ငွဲၣ်လူၤညါနၤဧၢ, ငွဲၣ်လူၤချံချူမးဖဲန့ၣ်တဘံၣ်အဖိန့ၣ် သံဘှံးဝဲန့ၣ်, ဖးပျဲၢ်ကသါညါ, ဝဲယူၤထီၣ်က့ၤသးကယီကယီ, ဝဲအိၣ်လၢတီပျၢ်တြၢ်ပူၤန့ၣ်, ဝံၤန့ၣ် ပှၤဖးပျဲၢ်ဖီညၣ်ဝဲဖးကမၤအထဲကူဖဲန့ၣ်တက့ၢ်န့ၣ် ဘိးဘံထီၣ်ဝဲခီၣ်ကံၣ်ဒုန့ၣ် လၢဃံဃံလၢမၤမၤယံၤလီၤ. တၢ်သွံၣ်ယဲၢ်, ဝဲတဘျီန့ၣ်ကွၢ်ဝဲန့ၣ် တၢ်သွံၣ်လီၤညါမးကပြုၢ်ဖးယံၤလီၤ. သ့ၣ်ခီၣ်ထံးဒုးက့ၤလီၤတဘူၣ်ဘၣ်နၤ ခီ ခီခီခီဝဲတုၤဝဲတၢ်ဆူးတၢ်ဆါဒီတနၤန့ၣ် တုၤလၢမုၢ်ဝါနၤ, ဝဲတုၤလၢမုၢ်ဝါတဘျီဒ်န့ၣ် အဝဲကွၢ်တၢ်ယၤခီယၤခီ က့ၤလီၤနၤဧၢ, အဝဲကွၢ်လီၤဝဲအခီၣ်ဒ့ဒုး ပှၤဘၣ်ဒိဒုးတမ့ၢ်လၢဘၣ်ဒိလၢလီၤလူလီၤဘျၢၣ်တမ့ၢ်ဘၣ်, ဘၣ်ဒိဒုးဘၣ်ဒိက့ၤတစဲးဖိတမှဲးဖိ တၢ်မ့ၢ်သးဒုးအ့စ့ဘဲလီၤ. အဝဲဟဲက့ၤလီၤနၤ ဟဲက့ၤလီၤ, ဟဲက့ၤလီၤမ့ၢ်တဲလၢဖုၣ်န့ၣ်, အဝဲဟဲက့ၤလီၤဝဲတုၤ, ဝဲတုၤလၢဟဲက့ၤလီၤတုၤန့ၣ် အဝဲလဲၤန့ၢ်က့ၤအထၢၣ်မီၢ်ကျိဝဲ မ့မ့ၢ်လၢအကျိန့ၣ် တၢ်တဲဝဲ ပှၤဝဲတံၢ်လီၤက့ၤမဲာ်ဖိမုၢ်မုၢ်နီၢ်နီၢ် ဆိၣ်ပၠးကျိအလီၤတိၢ်သံ ကျိတကျီၢ်ကခးတၢ်မၤဟးတပိာ်ထီဘီ အဝဲ ထးအုးဒၣ်ဝဲညါသူလၢထၢၣ်လီၤဒုန့ၣ် ပှၤပဲလီၤဖဲန့ၣ်တၢ်ပူၤလီၤန့ၣ် ဘိးဘံဝဲတထဲကူက့ၤန့ၣ် လဲၤကွၢ်ဟဲ တၢ်လီၤဂဲၤပလုၢ်ကလၤပာ် ကွၢ်ဝဲဘီၣ်သိၣ်သံမးဖဲန့ၣ်ခံဒုန့ၣ် အဝဲတဒုန့ၣ် ဒီန့ၣ်အတၢ်ဘၣ်ဝဲခိၣ်သးခံန့ၣ် တၢ်အိၣ်တ့ၢ်မးန့ၣ် ကွၢ်ဟဲ ဘီၣ်သိၣ်တဒုအမိၢ်မုၢ်နၤ လဲၤကွၢ်ကွၢ်လၢလၢ်ဒု အဝဲဟဲလီၤဖဲတကွံဖိမံၤကျါဖဲန့ၣ် ဃီဃာ်ဃီဃာ်ကွၢ်ဝဲ ရ့းလီၤဖဲန့ၣ်ဒုန့ၣ်အဖါနၤဧၢ တဲဝဲ အဖါတဒုဒုပှၤတၢ်တဖိဘၣ်နၤ အဖါတဒုတဲဝဲ အတၢ်တဒိၣ်ထဲန့ၣ်ညါယံၤဘၣ် ကဘၣ်ဖဲန့ၣ်ဘီၣ်သိၣ်လိၣ်ဘီဘိ ဃိးပျၢ်ခွံပျၢ်ဖဲန့ၣ် ပှၤဃိးပျၢ်ခွံပျၢ်လၢ်တက့ၢ် တဲဝဲဖးဒိၣ်ညါ တၢ်မ့ၢ်သးမ့မ့ၢ်လၢအမိၢ်ပှၢ်ဒုတၢ်တဲဝဲပှၤတၢ်ကဘၣ်လၢ 12 ပျၢ်ညါနၤဧၢ အဝဲဖးပျဲၢ်ကွၢ်ဒီးယၤခီ ယၤခီယၤခီနၤဧၢ မၤတသ့မၤတဘၣ်ဘၣ် ဘီၣ်သိၣ်မိၢ်ပှၢ်ဒု ဘီၣ်သိၣ်ဖးဘၣ်ဃုအီၤနးတချုး အဖါတဒုကန့ၢ်လၢ်သၢ အဂၤတမံၤအဝဲဒိးဝဲပှၤခးဝဲဒ်န့ၣ် ခံဒုဒဲးလံဒီး ကဘီညီထံနၤ ဝဲတဘျီန့ၣ် ဖးပျဲၢ်စးထီၣ် မၤကဲလီၤဝဲမ့ၣ်အူလံ ပူၤကဲလီၤဝဲမ့ၣ်အူလၢကဖီအီၤတ့ၢ်အီၤတၢ်တစဲးဖိသၢ ပူၤကဲလီၤဝဲမ့ၣ်အူလီၤ မၤအီၤမ့ၢ်မၤအီၤထံန့ၣ် ဝံၤလီၤန့ၣ် ဖးပျဲၢ်ဂဲၤလိာ်ဒီးဘီၣ်သိၣ်ခံဒုန့ၣ်လံ ကုၢ်န့ၢ်ဝဲအဘ့ၣ်န့ၣ် တၢ်တဲဝဲပှၤတၢ်လၢနကုၢ်ဘီၣ်သိၣ်အဘ့ၣ်ဒ်တၢ် နဘၣ်ကုၢ်ကယီကယီက့ၤလီၤ ခဲကနတကုၢ်မူနီၤဘၣ်နီၤ ကူၣ်ဘၣ်ကါဘၣ်န့ၣ် ညၣ်သံဟးဂီၤသ့ၣ်သ့ၣ်န့ၣ်ထံဧါ ဝဲဖးပျဲၢ်ကူဝဲလံနီၤ ကူဝဲကၠး ကၠးတနီၤန့ၣ် ကူဝဲကူကူကူဘီဘီဝဲ ပှၤတၢ်ဒီဒီနံၤနၤ မိၢ်ပှၢ်တဒုန့ၣ်ကူဝဲဝံၤ မိၢ်ပှၢ်တဒုန့ၣ်ကူဝဲဝံၤန့ၣ်နီၤ အခိၣ်သးဃံန့ၣ်တဲဝဲ မၤဝဲကၠးကၠးနးနးန့ၣ်, မ့ၢ်အခိၣ်နူာ်အခိၣ်ကျီပှၢ်ဖးပျဲၢ်ထးအုးက့ၤဝဲလၢကၠီ, မ့မ့ၢ်လၢအတၢ်အိၣ်တ့ၢ်န့ၣ် အဝဲမၤသးမၤဃ့ဝဲဃဲဃဲနၤ, မၤဃ့ဝဲဒ်သိးဒီးသုတနၢအုၣ်သ့, မၤဃ့ဝဲဒ်တမ့ၢ်လၢဃ့မုၢ်နီၢ်ကံဘၣ်. တဘျီန့ၣ်ဒီး အဖိတဒုန့ၣ် အဝဲလဲၤကူးကူးကးကးဝဲဝံၤန့ၣ်နီၤ, ဟံးန့ၢ်ဝဲဒၣ်အဃံအကွဲယံၤလီၤ. ဟံးန့ၢ်ဝဲခံဒုဒီးယံၤလီၤ. ဒီးခးဆူၣ်ခးမွဲပှၢ်ဒီးအမဲသ့ၣ် ပှၢ်ဖးပျဲၢ်မၤဝဲခဲလၢာ်, ဝံၤတဘျီန့ၣ် လိဃ့ဝဲယၤခီယၤခီန့ၣ် ပှၢ်ဝဲပှဲၤဒီးတၢ်သူၣ်ခုသးခုန့ၣ်, ဝံၤတဘျီန့ၣ်ဒီးမုၢ်ဘၣ်န့ၣ်လီၤ. တုၤလၢမုၢ်ဘၣ်လၢအဝဲထူတကံဒီးအဝဲကၠးကၠးနးနးဝံၤတဘျီန့ၣ်, မၤဝဲကုဖဲန့ၣ်တကုန့ၣ်, ဝဲမၤဝဲကုဖဲန့ၣ်တကုန့ၣ် ပှၢ်တဘျီန့ၣ် ဖးပျဲၢ်ဒုးဟဲက့ၤယၤခီယၤခီအါ, မၤလၢသ့ၣ်လၢတခိၣ်ဒံးနၤ ထီတကဲး တဘျီန့ၣ် အဝဲဒၣ်တတ့ဝဲဒဲဖိကၠီဘၣ်, တိဝံၤထီၣ်ဝဲဒၣ်အကုတဒုန့ၣ်လၢသ့ၣ်ခံန့ၣ် တၢ်ဘီၣ်စိၤကလီခံဒု တၢ်ဒၢဘ့ၣ်တပူၤဖဲန့ၣ် တမ့ၢ်လၢဃၢထဲညါကံဘၣ်. တိဝံၤထီၣ်ဝဲလဲၤဘျါလီၤဝဲလၢ သ့ၣ်ဖးထီတခိၣ်န့ၣ်ခံကၠးကၠးနးနး ပှၢ်ဝဲသ့ၣ်ဒုးတမ့ၢ်လၢသ့ၣ်ဖးထီတခိၣ်ကီးလၢအအိၣ်ဒီးအကစၢ်ဘၣ်, အတၢ်န့ၣ်လၢအဂၤတခိၣ် အဝဲဝံၤတဘျီဒ်န့ၣ်, ဝါ, အဝဲဖီၣ်တ့ၢ်အီၤတၢ်အီၣ်ကဒီးမ့ၢ်အီၣ်ကဒီးထံဖဲန့ၣ်တကဲးဖိ, မၤဝဲလၢချ့ချ့ယံၤလီၤ. အီၣ်ကဲသးဝံၤလီၤထီၣ်ဝဲလၢသ့ၣ်ခံန့ၣ်မုၢ်တဟါန့ၣ်, အဝဲထီၣ်ဝဲလၢသ့ၣ်ခံန့ၣ် အိၣ်ခိးဝဲဒၣ်န့ၣ် တတ့ဝဲဒဲဖိကၠီဘၣ်, ဖးပျဲၢ်ကဲဃာ်ဝဲသးဒီးပျံၤမုၢ်ဆှီဖိလၢသ့ၣ်တရၢ်ပူၤကၠးကၠးနးနး ကပၤဒုးကဲလီၤကဲတထံၣ်တၢ်ဖဲန့ၣ်တပီၤ အိၣ်ခိးဝဲဒၣ်န့ၣ်, ခိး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 န့ၣ် ပှၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်နၤ, လၢသ့ၣ်ခီၣ်ထံးန့ၣ်, တၢ်ကလုၢ်သီၣ်တခါန့ၣ်နၤ, ဝဲဒိၣ်ဖု, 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 မၤမတၤလီၤဒိၣ်ဖု. ဖးပျဲၢ်ကွၢ်လီၤဒီး အဝဲထံၣ်လၢတၢ်ပိာ်ခွါတဂၤန့ၣ်, အဝဲထံၣ်လၢတၢ်ပိာ်ခွါတဂၤန့ၣ် ပှၢ်တၢ်တဲဝဲတၢ်ကဘၣ် 50 40 ဖဲန့ၣ်ယံၤလီၤ. ကွၢ်လီၤဝဲ တၢ်ပိာ်ခွါတဂၤ လီၤဂာ်လၢသးထံၣ်ဘၣ်တဘျီန့ၣ်, အဝဲကွၢ်ထံၣ်ကွၢ်ထံၣ်, အဝဲထံၣ်ဝဲလၢအဒိၣ်ဖုလၢတဝီပူၤလၢအရ့မုာ်မုာ်တဂၤန့ၣ် အဝဲဖုးမၤဆၢဖုဒီး ဖးပျဲၢ်ကွၢ်လီၤယၤခီယၤခီ, အဝဲတဲကၠီလီၤလိာ်တၢ်နၤ, ဝဲဒိၣ်ဖု, ဝဲဒီးနတၢ်န့ၣ်နမၤလၢမုၢ်ခံမုၢ်နၤ နကလဲၤကက့ၤဘျီဟု အဝဲအဒိၣ်ဖုလၢသ့ၣ်ခီၣ်ထံးတဂၤန့ၣ် တၢ်တဲအီၤ ပှၤဒိၣ်ဖုဧၢ, သးဟဲဃုက့ၤနၤနၤဧၢ, နပှၤသးနၢ်ဟူလၢနဟဲဃုဝဲတၢ်ဒူတၢ်ကိၢ်ကၠါအံၤကၠါန့ၣ်, သးဆိကမိၣ်ဒီးဟဲဃုအါဂၤဒီးကိးညါတကဲး ပှၤသးဝဲနာ်က့န့ၣ် နပှၤမၤလီၤသးက့ၤလီၤနၤဧၢ, အဃိန့ၣ်ဒီးဃုဘၣ်တကီယၤ, ဒီးတမံၤဂ့ၤတမံၤဖျဲးဒိၣ်ဖု, ဝါ ကကလဲၤထီၣ်အိၣ်ညီလၢနသးတဂၤကဲ မ့ၢ်စ့ကပ့ၤယၤနၤ နဝဲကွၢ်ဝဲအၢ, ဘၣ်သ့ၣ်သ့ၣ်ဒုးကမံနၤခါသၢ, ဘၣ်မနုၤဃိလဲၣ် တၢ်တဲဝဲပှၤအဒိၣ်ဖုတဂၤန့ၣ် အတၢ်ဟးဒုးအတၢ်ဟးပံအခံဆူၣ်က့ၤနၤ, ဘၣ်ဒီးအဒိၣ်ဖုတဂၤဒုးကဟဲတပှၢ်တၢၢ်သၢ, နၤဒုးနၤတသ့ဒံးဘၣ် တဲအီၤဒီးဒိၣ်ဖု, နဟဲပိာ်ကကျိဘၣ်တခီ နဟဲကၢ်လီၤ တၢ်တဲအီၤဒိၣ်ဖု, လၢမုၢ်ဆါန့ၣ်မ့ၢ် ယဟဲလီၤတချုးမုၢ်ဟါတုၤဒံးဘၣ်န့ၣ် ယဆိကမိၣ်ယကထီၣ်မံလၢသ့ၣ်ခံက့ၤလီၤ. တၢ်မ့ၢ်သးဒီးယထံၣ်လၢ ယထံၣ်ကၠိနၤလၢအကံန့ၣ်, နအိၣ်လၢသ့ၣ်ခံန့ၣ် နဟူးဟူးနဂဲၤဂဲၤသးဆိကမိၣ်အသးဒိၣ်ဖုလီၤ ပှၤတဂၤန့ၣ်ဒုး, အိၣ်လၢသ့ၣ်ခံဝၣ်ခံဒုး ပှၤဂဲၤတၢ်ကဘၣ်မံၤနၤလီၤ. အဃိန့ၣ်ဒီးသးဟဲတုၤဒီးမုၢ်ဟါတုၤမုၢ်ခံလီၤတုၤက့ၤလီၤ. အဝဲနာ်ကဒီးဝဲနၤ, အဝဲနာ်တဲအၢဒိၣ်ဖု, နတၢ်န့ၣ်ဒုး နဟဲထီၣ်ဒီး နဟဲထီၣ်မ့ၢ်သ့ဒီးဟဲထီၣ်သ့ ကွၢ်ဒီးယၤခီယၤခီအါဒီးတဲအီၤပှၤဒိၣ်ဖု, လဲၤထီၣ်ဒုးမ့ၢ်နၤ ပှၤနတသ့ၣ်ညါသးဂ့ၤအီၤ, ပှၤသးဝဲသးဂ့ၤသးကျိၤဒုး အၢဒိၣ်ဖု နပျံၤမတၤလဲၣ် တမံၤဂ့ၤတမံၤဂ့ၤလၢလံ တဘီလၢသ့ၣ်ခီၣ်ထံးတခီ တဘျီန့ၣ် ပှၤဖးပျဲၢ်ဒုးတၢ်တဲဝဲ အဝဲသ့ၣ်ညါဝဲအဒိၣ်ဖုဂ့ၤနၤ, အဒိၣ်ဖုန့ၣ်မ့ၢ်ဘၣ်ဃးလၢပှၤ တၢ်အူတၢ်ပီတကပၤန့ၣ် ဃၣ်ဃ့ညါက့ၤနၤ, တဘျီန့ၣ် ပှၤဖးပျဲၢ်တဲဒီးဒိၣ်ဖု, နတၢ်န့ၣ်က့ၤလီၤလၢသ့ၣ်ခီၣ်ထံးက့ၤလီၤဘှါနၤ, နဆါလီၤတၢ်ဒီတဒၢဆံကွၢ်ဝံၤလံဧါ, ဝံၤလံဒိၣ်ဖုဘၣ်ကိၢ်ဘၣ်ဂီၤတဂ့ၤ တဘျီန့ၣ် ပှၤဖးပျဲၢ်န့ၣ် တဲဝဲတချုးလၢဟဲက့ၤလီၤဘၣ်န့ၣ်နီၤ, အဝဲဘံပာ်ဒီးပျံၤမုၢ်ဖးထီဖဲန့ၣ်တဘိန့ၣ်, အဝဲကဲလီၤဝဲဒၣ်အထၢၣ်အမိၢ်အကျိအဝးဝံၤန့ၣ်, အကစၢ်န့ၣ်ဟဲက့ၤလီၤဝဲလၢခံနၤ, ဟဲက့ၤလီၤလၢခံဒီးကပၤဒုးအိၣ်ဒီးဒီဖိတဘ့ၣ်န့ၣ်လီၤ, လၢအဆဲးသံဝဲဘီၣ်သိၣ်မိၢ်ပှၢ်တဒုန့ၣ် အဝဲဟဲက့ၤလီၤ ဟဲက့ၤလီၤ ဟဲက့ၤလီၤဒုးတၢ်ပှၤသ့ၣ်ဖိတခိၣ်န့ၣ် နကဟဲက့ၤလီၤနကကွၢ်လီၤခံဒုးကွၢ်ဝဲတသ့က့ၤဘၣ်နၤ, အဝဲဟဲက့ၤဟဲက့ၤဒုးပှၤတူၢ်ဘၣ်တၢ်န့ၣ်လဲၤမၤချံချံချံန့ၣ် တၢ်မ့ၢ်သးအကစၢ်ဒုးတပာ်သူၣ်ပာ်သးဘၣ်, တုၤလၢဟဲက့ၤလီၤတၢ်အုးလၢသ့ၣ်ခီၣ်ထံးတဘျီဃီဒ်န့ၣ်, ဝ့ၢ်ဖးပျဲၢ်ကွၢ်လီၤခံန့ၣ် ပှ့ၤဖုက့ၤကလးပှၤဖးပျဲၢ်လီၤအီထီၣ်ခိၣ်ညါမးဘိ အဝဲထံၣ်ဝဲလၢပှၤသးပှၢ်တဂၤန့ၣ်, တၢ်တဲဝဲဒုးပှၤမ့ၢ်အဒိၣ်ဖုဒိၣ်ဖျါနီတဘျီဝဲလီၤ. ပှၤသးပှၢ်တဲဝဲပတၢ်ဖုသးပှၢ်ဖဲန့ၣ်တဂၤန့ၣ်, ခိၣ်သးဃံဆူၣ်နၢ်သးဃံဆူၣ်ဒုးဝါဝါဒီဒီတဖျၢၣ်ညါနၤဧၢ, ဒီးဖုသးပှၢ်တဂၤန့ၣ်, အမဲာ်သးချံန့ၣ်မၤသးဒ်သိးဒီးဘီၣ်သိၣ်အပိာ်စၢ်န့ၣ် လဲၤညါမးဘီဂီၤ ဘီၣ်ဂီၢ်ဘီၣ်ဂီၢ်နၤဧၢ, ကွၢ်ဝဲပှၤတၢ်စုမဲာ်လီၤစဲၤခီၣ်မဲာ်လီၤစဲၤန့ၣ် ဒီးအကိာ်ပူၤန့ၣ် ပှ့ၤ ဒီးတၢ်သွံၣ်တၢ်သွ့ဒီးမဲာ်န့ၣ် သွံၣ်တဖံးဒီးမဲာ်စွဲလီၤခီၣ်စွဲလီၤန့ၣ် ပှၤဖးပျဲၢ်န့ၣ်ကလၢ်ဘူး ဟါယၤနၤဧၢ, ဖုသးပှၢ်ကိးလီၤ, ဖုလံ နၤဒုးဖုကဘၣ်အီၣ်နၤလီၤ, ဖုတအီၣ်နၤတသ့ဘၣ် ဖုကဘၣ်အီၣ်နၤလီၤ. တဘျီန့ၣ် ဖးပျဲၢ်ဃ့ကညးလံတၢ်တဲအီၤ, ဖုဧၢ, ဝံသးစူၤလီၤ, အီၣ်ယၤတဂ့ၤ, အီၣ်ယၤတဂ့ၤ, အီၣ်နၤတသ့ဒ်လဲၣ်, နဟဲလီၤလၢယတၢ်လီၢ်တၢ်ကျဲ နဟဲမၤသံဒီးယဒံၣ်ယဖိယဖိယလံၤ, ဘၣ်လီၤ အီၣ်နၤတသ့ အဝဲတဲဒၣ်တဘျီဖိန့ၣ်, တၢ်တဲန့ၣ်ဖုသးပှၢ်ကပၤဒီး ပာ်ထီၣ်လၢဘီၣ်သိၣ်ဖးပှၢ်ဖဲန့ၣ်ဒုန့ၣ် ဟဲယဲမၤတူၢ်ကျဲၤ, တူၢ်ကျဲၤနၤ, ဝ့ၢ်တၢ်တဲဝဲဘီၣ်သိၣ်ဒုန့ၣ် အဝဲထံၣ်ဝဲန့ၣ် ဖုကဒီးဆၢဖုနၤဧၢ, ဖးပျဲၢ်အံၤဆါဆံးဆါဘၣ်သးလဲၤကၠီယၤ, ပျံၤတၢ်တပှၢ်တၢၢ်န့ၣ် မဲာ်ထီၣ်ဂီၤက့ၤလီၤ. တဘျီန့ၣ်န့ၣ် ဝဲဖးပျဲၢ်ကွၢ်လီၤဟု, ဖုသးပှၢ်ကွၢ်လီၤဟု နပျံၤတၢ်က့ၤအီၤဖုလံ, ဝဲတဘျီန့ၣ် ဝဲဖုသးပှၢ်န့ၣ် တဲနၤဘၣ်ဟုလံဧၢ, ယကဘၣ်အီၣ်နၤလီၤ, ဝဲဝဲဟဲကီညါ ဝဲဟဲကီန့ၣ် ကဲပျၢ်ညါနၤပိာ်ခွါတဂၤန့ၣ်အကိာ်န့ၣ် လၢကဲဃီၤဝဲတဘျီဃီန့ၣ် တၢ်တဲဝဲပှၤဖုသးပှၢ်န့ၣ် ဖျီညါမးလီၢ်ခံန့ၣ် ဖီရံၣ်နီၤမးဖဲန့ၣ် ကျူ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 နီၤ, ဖုသးပှၢ်န့ၣ် ဖုမးဆၢဖုနီၤ, ဝ့ၢ် တၢ်ပှၢ်တဂၤဘၣ်လီၤ, ဝဲဖုသးပှၢ်တစ့နၤဘၣ် ဖုသးပှၢ်န့ၣ်ဟဲအီၤဒၣ်လံ, ဖုသးပှၢ်န့ၣ် ဖီဒီးဝဲကိာ်ဘိလၢကစီၤလီၤစဲးဝဲန့ၣ် ဖီမးလၢလီၢ်ခံန့ၣ် ဖီ ဝ့ၢ်ရံၣ်မးခံကုသၢကုန့ၣ် တၢ်ဘၣ်ဖိန့ၣ် တၢ်ပိာ်ခွါတဂၤန့ၣ် ဂဲၤဆၢထၢၣ်န့ၣ် တယာ်တၢ်ခိၣ်တၢ်ခံတဘၣ်နီၤ, ဝ့ၢ် တဘျီန့ၣ် အဝဲတူၢ်ဘၣ်တၢ်ကလၢာ်ကလၢာ်နီၤ, ပှၤအဝဲကွၢ်လီၤဝဲလၢအကိာ်ဘိလိၤန့ၣ် အထီၣ်မဲထီၣ်မဲတီၢ်ခံမ့ၢ်န့ၣ် တၢ်တဲဝဲတၢ်ကပီၤန့ၣ်လဲၤမၤဘီ ဘီဘီမၤသးတၢ်ကပီၤဘီတနီၤဧၢ, တဘျီန့ၣ် အဝဲဖုမၤဆၢဖုဒီး အဝဲဖုမၤဆၢဖုန့ၣ် တဘျီဖိန့ၣ် တၢ်တဲဝဲဖဲတပှီၤကလါဖဲန့ၣ် တၢ်တဲဝဲပှၤတၢ်သီၣ်ညါမး ဃီဃာ်ဃီဃာ် တဘျီဖိန့ၣ် ပာ်လၢထီၣ်ဖးတဲတဒုနီၤ, ဝ့ၢ် တၢ်တဲဝဲထီၣ်မံၤတဒုန့ၣ် တပြဲထီၣ်မံၤက့ၤဘၣ် ဝ့ၢ်ဟဲကီညါ တဘျီဖိန့ၣ် အညါမးဘီၣ်သိၣ်တဒုန့ၣ် ဘျၢတခွဲးန့ၣ် ဘီၣ်သိၣ်တဒုန့ၣ် ဖျီလီၢ်ခံဖဲန့ၣ် ခံကုသၢကုန့ၣ် ဝဲထီၣ်တ့ၢ်တဒုန့ၣ် ဘျၢလံနၤဧၢနၤ ပှၤဆဲးဝဲဒၣ်မဲန့ၣ် ခံခိၣ်ခံခိၣ် ကနွံခံခိၣ်ခံခိၣ် တဘျီဖိန့ၣ် တၢ်တဲဝဲပှၤမ့မ့ၢ်လၢဘီၣ်သိၣ်တဒုန့ၣ် ပှၤတပျ့ၤ တပျ့ၤတပျ့ၤဝဲတၢ်စုဒ့တခီလီၤ မၤသးတၢ်တအါယၤဒိၣ်ဒိၣ်က့ၤဘၣ်, တဘျီဖိန့ၣ်လၢဖုသးပှၢ်တဂၤန့ၣ် ဂဲၤထီၣ်လံနၤဧၢ ဂဲၤန့ၣ် အဝဲကွၢ်ဃီၤလၢတၢ်ပိာ်ခွါတဂၤန့ၣ် မဲာ်တချံလဲၤမၤဂီၤ, ဖးပျဲၢ်ရူတၢ်အူတၢ်ပီလံနၤဧၢနၤ နံၣ်နူနံၣ်နူနံၣ်နူတဘျီဖိန့ၣ် ပှၤမ့မ့ၢ်လၢန့ၣ်တဂၤတၢ်ခွဲးတၢ်ယာ်လီၤလံ ထးအုးထီၣ်ကျိလံ, ဝဲထးအုးထီၣ်ကျိန့ၣ် ဖးပျဲၢ်ခးဝဲဖုသးပှၢ်တဂၤန့ၣ် ကျါ ကျါနၤခးဝဲဖုသးပှၢ်တဂၤန့ၣ် တၢ်တဲဝဲခးဝဲတပိာ်ဘၣ်နၤဧၢ, ဘၣ်ဒီးဖုသးပှၢ်တဂၤန့ၣ် နကသံၣ်ကသီကဖးဆူၣ်သ့ ဝဲဖးပျဲၢ်ခးဝဲတပိာ်ဘၣ်နၤ ဝဲဖုသးပှၢ်န့ၣ် ရူဒီးရူရူတၢ်အူတၢ်ပီတဘျီဖိန့ၣ် တၢ်တဲဝဲပှၤ မ့မ့ၢ်လၢဘီၣ်သိၣ်တဒုန့ၣ် ထီၣ်တဒုန့ၣ် ကနွံဒီးကနွံ ကနွံဒီးကနွံနၤ ပှၤထီၣ်တဒုန့ၣ် ကနွံကနွံကနွံနာ်က့န့ၣ် ကနွံဝဲတနုာ်လၢၤဘၣ် ကနွံဝဲဘီၣ်သိၣ်တဒုန့ၣ်တဖျိးလၢၤဘၣ်. ဝဲဘီၣ်သိၣ်တဒုန့ၣ်က့န့ၣ် တပျ့ၤက့ၤလီၤ တပျ့ၤတပျ့ၤတပျ့ၤန့ၣ် ပှၤတၢ်တဲဝဲထီၣ်ထူနၤဧၢ သုသ့ၣ်ခံဒုန့ၣ်ဂဲၤလိာ်သးန့ၣ် မ့မ့ၢ်လၢတၢ်ပိာ်ခွါန့ၣ်ကွၢ် ဟ့ သံထီၣ်မံၤ တၢ်ခွဲးတၢ်ယာ်လီၤဘၣ်တၢ်လီၤဝဲဒုး ဝံထီၣ်က့ၤဝဲ ဘီၣ်သိၣ် အကုဝဲတဒုန့ၣ် ဝံထီၣ်ဝဲဝံၤန့ၣ် ပှၤဖးပျဲၢ်တၢ်ဝဲလၢမုၢ်နၤခီတဘျီဃီနၤ ဟဲက့ၤ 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 ဟဲက့ၤစံၣ်တပှၢ်တၢၢ်န့ၣ် တၢ်တဲဝဲပှၤကပၢၤထံယွၤကနိထံယွၤက့ၤလီၤ. ဟဲက့ၤစံၣ်က့ၤစံၣ်က့ၤစံၣ် ပမ့ၢ်တဲလၢအဖုၣ်န့ၣ် ပှၤစံၣ်တၢ်ဒုးတ့ၢ်တၢ်တမီၤသးနၤကလၢ်ဘၣ်. တၢ်ဘၣ်ဖဲန့ၣ်လၢ အလီၢ်ခံန့ၣ် တၢ်သီၣ်ညါမးဃီဃာ်ဃီဃာ် ဒ်သိးဒီးတၢ်ဟဲလူၤအီၤန့ၣ် နသီၣ်ညါမးကုကုကုနၤ ပှၤအဝဲဟဲက့ၤ ဟဲက့ၤဟဲက့ၤ ခီဝဲထံ အဝဲခီဝဲထံကျိဖိတဘိနၤတၢ်ပာ် ခီဝဲထံဖိကျိန့ၣ် ဟဲက့ၤတလၢဝဲန့ၣ် ဘူးကထိဝဲဒၣ်လၢပှၢ်ချၢဃံလံ. တဘၣ်ဃိန့ၣ် အီအဖးပျဲၢ်တဂၤန့ၣ် ဘၣ်ဒီးတၢ် ပှၤကူပှၤကညီလၢပှၤတၢ် ဘၣ်ဒီးမုၢ်နံၤမုၢ်သီထီၣ်ဘးယါန့ၣ်အသု ဖးပျဲၢ်လီၤခီၣ်ဒ့ဘၣ်ကွၢ်ဒီးသ့ၣ်ဒ့ သ့ၣ်ပျံၤမုၢ်ဖဲန့ၣ် လီၤအီၣ်ကရၢမးဘၣ်ဃူအ့ ဟ့ လီၤတူၢ်သုလံပှၤ လၢအဝဲဂီၤန့ၣ် ဘီၣ်သိၣ်တဒုန့ၣ် ဟဲပှီၤလီၤမး ဘီၣ်သိၣ်တဒုန့ၣ်ပှီၤလီၤချုး ဘီၣ်သိၣ်တဒုန့ၣ်ပှီၤလီၤချုးန့ၣ် တၢ်တဲဝဲဘီၣ်သိၣ်တဒုန့ၣ် တၢ်ကအံၣ်အီၤက့ၤလီၤ. ဝဲဘီၣ်သိၣ်န့ၣ် တၢ်အံၣ်အီၤတန့ၢ်ဘၣ်နၤဝဲနၤ ဒ်သိးဒီးတၢ်ဖီၣ်တံၢ်ဃာ်ခါတစိၤက့ၤ ဝဲတၢ်ဘီၣ်သိၣ်တဒုန့ၣ်ဒုး တၢ်တမ့ၢ်ဘီၣ်သိၣ်မုၢ်ဆ့ၣ်မုၢ်ဂီၤ တုၤလၢမံထီၣ်လၢဘီၣ်သိၣ်ဝံၤ ဘီၣ်သိၣ်နါလီၤဒုး စုဒ့စၢ်တခီနာ်က့ဒုး ဝဲဘၣ်ဒီးတၢ်ခူသူၣ်လၢအဂၤကအိၣ်ကၢ်သု ဒီးအစုမဲာ်ဖးထီဒီးဖးပျဲၢ်ကွၢ်ကဂီၤညီမး တၢ်ပိာ်ခွါတနၤ ဆွါဆွံဆွါဆွံဆွါနၤ ဝါ မ့ၢ်အခီၣ်ဒ့အတၢ်ဆါဖျဲၣ်ခီဖျဲၣ်ခီသ့ၣ်ညါလၢၤဘၣ်. ဘီၣ်သိၣ်ဒ်န့ၣ် ဖှီဝဲအါထံၣ်အါထံၣ်န့ၣ် တၢ်တဲဝဲပှၤတၢ်ဘၣ်မးဒီး ပကတဲယၤလဲၣ်, အကိာ်ဘိဖဲန့ၣ် အဖဲဘိန့ၣ် အတၢ်သီၣ်တဲာ်နၤ ပကၠီတဘိန့ၣ်သီၣ်တဲာ်န့ၣ် ပကၠီတဘိန့ၣ်သီၣ်တဲာ်လီၤဒ်န့ၣ် အဘီၣ်သိၣ်ဖှီဖဲန့ၣ် ခံထံၣ်သၢထံၣ်န့ၣ် ဘၣ်မးလၢဖးခၢၣ်ဒၢးက့လီၤ. ဘၣ်ဝဲချၢဃံသ့ၣ် ဘီၣ်သိၣ်ဖှီဝံၤန့ၣ် တဘံအဃိန့ၣ် ပှၤတၢ်တဲဝဲန့ၣ် ဝဲဘီၣ်သိၣ်တဒုန့ၣ် ဒ်သိးဒီးတၢ်ပတုာ်အီၤတစိၤယံၤ, မၤဝဲတန့ၢ်ဘၣ်နၤဧၢ, ဒ်သိးဒီးတၢ်ပတုာ်အီၤတစိၤယံၤ, ဒ်သိးဒီးတၢ်ဖီၣ်တံၢ်ဃာ်တၢ်ပဲာ်ဃာ်ကိာ်ပူၤန့ၣ်, တဘံအဃိန့ၣ် လၢတၢ်လီၢ်ခံန့ၣ် တၢ်ကလုၢ်သီၣ်လံနၤဧၢနၤ, ဝဲ ဖုလံ, ပှဲၤန့ၣ်ဘၣ်လံ. ဘီၣ်သိၣ်ဒ်န့ၣ်ပတုာ်ရီၤယၤ, ဘီၣ်သိၣ်ဒ်န့ၣ်ပတုာ်ရီၤန့ၣ် တဘံအဃိန့ၣ် ဝဲဖုသးပှၢ်ဖီခိၣ်သးဃံန့ၣ် ဟဲလံနၤဧၢ, ဖုသးပှၢ်ဝါခိၣ်တၢ်န့ၣ် ဟဲလီၤဒီးတၢ်ကွၢ်ယၤခီ, ယၤခီနၤ, ဖုသးပှၢ်ဖုဝါခိၣ်တၢ်ကွၢ် ဘၣ်ဒီးပှၤဝဲဒုး, နတၢ်ဂ့ၤတၢ်ဝါအီၤနာ်က့, နကဘၣ်သံထီၣ်, ဖးပျဲၢ်တလီၤဝဲကဲဖုလံ, ဖုကိးဝဲဒၣ်ဒုး နဘ့ၣ်နကုဒုးညူးသံညၣ်သံလၢာ်လံ, ဒၣ်ဝဲ နမ့ၢ်မိၣ်သးက့ၤနက့ၤ ဖုကပျဲက့ၤနတထံၣ်, တၢ်မ့ၢ်သးနၤဒုးနက့ၤဒုး နကတူၢ်ပှဲၤနံၤပှဲၤသီဒုး နကဘၣ်ထွဲဒီး နန့ၣ်နမ့ၢ်ထွဲဒုး ဖုကဟံးန့ၢ်နဝံနကလၤဒုး, ဖုကဘၣ်ပာ်နၤလၢပှၢ်တဘ့ၣ်အပူၤလီၤ. အဃိန့ၣ်ဒုး, တမံၤဂ့ၤတမံၤဂ့ၤဒုး ဖုကဘၣ်မၢကဲကုၢ်ကဲဃာ်နၤနီၢ်က့ၤ, ဟဲဖုလံ, မၤဘူၣ်ဝါတဂၤလၢတဂ့ၤ, ခဲကယတၢ်ဂ့ၤတၢ်ဝါန့ၣ် တလီၤမၢ်ဒံးဘၣ် ကကုၢ်နၤကၠိကွၢ်, ဟီဖုသးပှၢ်ဒီးက့ၤခံကဒၢလီၤမၢ်ဒီးဘီၣ်သိၣ်တဒုနၤ ဝဲတၢ်ပိာ်ခွါတကသါညါ ပှၤတူၢ်ဘၣ်တၢ်ဆူးတၢ်ဆါန့ၣ် တဘျီဝဲန့ၣ် တၢ်တဲဝဲပှၤဖးပျဲၢ်ဒီးပာ်ဆိတသးက့ၤလီၤ, ပာ်ဆိတသးန့ၣ်, ဘ့ၣ်ဒီးမ့ၢ်အစုဒ့ညၣ်သံခီၣ်ဒ့ညၣ်သံ ဘၣ်အံးထီၣ်ဝဲဒီးထဲကူလါထၢၣ်, ဒီးပကတဲယၤလဲၣ် ဒီးအဆ့ကူဆ့ကၤန့ၣ်, ဘံတၢ်အံၤဝဲဝံၤန့ၣ် ဝဲအံးထီၣ်က့ၤဝဲကုတဒုန့ၣ် မ့မ့ၢ်လၢအကျိအဝးန့ၣ် တၢ်တဲဝဲပှၤဖးပျဲၢ်ကၠီတွံၢ်တရူးဝဲန့ၣ်, ဟဲက့ၤ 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 ဟဲက့ၤန့ၣ် ပှၤမ့ၢ်ပှဲၤနံၤပှဲၤသီဒုး ပှၤတတဲဝဲစံးဘၣ်, နမ့ၢ်တဲလၢအဖုၣ်န့ၣ် ပှၤ ဟဲက့ၤဝဲဒၣ်ဒုးကဘၣ်တသီတသီဘျဲၣ်ကျဲညါက့ၤနီၤ, ကစၢ်ဟဲက့ၤညါမး ကနူၤနူၤကပၤပၤ ကနူၤနူၤကပၤပၤဒုး မံဒုးတမံဘၣ်, ဝဲဟဲက့ၤဟဲက့ၤ ဘၣ်တၢ်တဂီၤလၢ ဂီၤခီနၤတၢ်တဂီၤန့ၣ် ဘၣ်လၢဂီၤခီတဘျီန့ၣ် ဝဲဖးပျဲၢ်ဟဲက့ၤ ရံးလၢညါမး အနါဒၢးခီၣ်ထံးန့ၣ် ဘြူး ကိးညါ ဟဲ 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 အဖိအမါခီဒုး ဝ့ၢ် လၢန့ၣ်ခီဒုး ဘၣ်လၢမံပၢၢ်ထီၣ်လၢဂီၤခီ မၤအီၣ်မၤအီတၢ်ဒီး ဝ့ၢ်မတၤကုၢ်အုၣ်စီလီၤ, အဖိခွါဒီးအမါဟဲလီၤကွၢ်န့ၣ် ဝ့ၢ်ဖုးမးဆၢဖုနၤဧၢ, ထံၣ်ဝဲလၢအဝၤနၤဧၢ, ပှၤထံၣ်ဝဲလၢအဝၤန့ၣ် တၢ်တဲဝဲဝ့ၢ်သွံၣ်လီၤပဂီၤယုၢ်န့ၣ် အမါကိးပသူဒီးန့ၣ် ပှၤဒူဖိတဝီဖိ ပှၤဟဲနၤ ပှၤဟဲတဘျီန့ၣ် မၤဘၣ်နၤ ပှၤကွၢ်ဒီး တဒိးဖုပှၢ်တဂၤဘၣ်ကဒီးမတၤဒ်လဲၣ်, တၢ်အံၤမၤတသ့မၤတဘၣ် ပှၤဝံၢ်ထီၣ်လၢဒၢးပူၤန့ၣ်, ဝဲဒ်သိးလၢဘ့ဒီသရၣ်သ့ၣ်အိၣ်က့ၤနီၤ တၢ်တဲဝဲတဝီပူၤဖဲန့ၣ်, အဃိန့ၣ်ဒီးဘ့ဒီသရၣ်ဖဲန့ၣ်တဂၤန့ၣ် အတၢ်ကူဆါယါဘျါန့ၣ် ဝဲတၢ်သ့တၢ်ဘၣ်ဒုး ကယဲၢ်မ့ၢ်တၢ်လၢအိၣ်ဒီးဒုးမၤဝဲက့ၤလီၤ, တၢ်မ့ၢ်သးန့ၣ် ဝဲဖးပျဲၢ်န့ၣ်တၢ်တဲဝဲ ဘၣ်ဒီးတၢ်န့ၣ် ဘၣ်ဒီးဖုသးပှၢ်တဂၤန့ၣ် ကဝၤန့ၢ်အဝံအကလၤတစိၤစိၤအသၢ တၢ်မ့ၢ်သးဘ့ဒီသရၣ်န့ၣ် ကူဆါယါဘျါန့ၣ်လံ, ဘ့ဒီသရၣ်န့ၣ်သ့ၣ်ညါကဒီးဝဲက့ၤ, ဝဲပှၤအံၤဒုးန့ၣ် ဝံစၢ်ကလၤစၢ်မုၢ် ပှၤအံၤဒုးဘၣ်ဒီးတၢ်ဝၤန့ၢ်အဝံကလၤန့ၣ်လံ, မၤတသ့မၤတဘၣ်ဘၣ်ဒီးအံၤဒုး ကစၢ်တၢ်ဘူၣ်တၢ်ဝံဒီးကစၢ်လီၤ. ဝဲဒီးအိၣ်ဒီးဖဲန့ၣ်ပှဲၤနံၤပှဲၤသီလဲၣ်နၤ ပှၤတၢ်ကိးညါလီၤနၤ တုၤလၢကိးညါလီၤတဘျီဒုးန့ၣ် ဒ်သိးလၢတၢ်ပူၤလီၢ်သ့ၣ်တၢ်ဘျါတၢ်ကဲးကဲးဖိန့ၣ်မွဲဖိန့ၣ်, တၢ်မ့ၢ်သးမ့မ့ၢ်လၢအကစၢ်န့ၣ် တူၢ်ဘၣ်ဒ်သိးဒီးခိၣ်မူနၢ်မူ ခိၣ်တယူၤနၢ်တယူၤ ခိၣ်တူၢ်ပျၢ်နၢ်တူၢ်ပျၢ်န့ၣ် ဝဲတဘျီန့ၣ်ဒီး အိၣ်ဒီးဖဲန့ၣ်ပှဲၤနံၤပှဲၤသီလဲၣ်နၤ ပှၤတၢ်ပိာ်ခွါတဂၤန့ၣ်ဟဲတုၤနၤ တၢ်ပိာ်ခွါန့ၣ်ဟဲတုၤ ဟု တၢ်တဲအီၤဒီးဖျီၣ်ဖါတံၢ်, ယဆိကမိၣ်သးလၢနလီၤမၢ်တၢ်အံၤတလါတအိၣ်မးန့ၣ် အိၣ်ဖဲန့ၣ်တနွံတနွံဘျဲၣ် ခံနွံဖဲန့ၣ်လီၤ တၢ်န့ၣ် ခံနွံမးတအိၣ်ဒီး အိၣ်ဖဲန့ၣ်တနွံဘျဲၣ်ဒီးနတၢ်န့ၣ် နဟဲက့ၤတုၤလံအီၤ ယဆိကမိၣ်ယဟဲဆှၢလိာ်ကွဲဒီးနၤဒီး ဖါတံၢ်အတၢ် ဖိဒိၣ် ဖါတံၢ်ကသံန့ၣ် ဘူးထီၣ်မၤသးခီ, အဝဲဟဲကၠီၣ်ဝဲဒီးသံဖဲန့ၣ်တကိးနၤ တၢ်ပိာ်ခွါတဂၤန့ၣ် တုၤန့ၣ် ဝဲဖးပျဲၢ်ဆ့ၣ်နီၤတဲသကိးဒီးဖါတံၢ်န့ၣ် ဖါတံၢ်ကိးဝဲ ဝဲပှၤမုၢ်ပှၤ နက့ၤဟံးန့ၢ်ဝဲဒၣ် တၢ်ဝဲဖိဒိၣ်တဂၤန့ၣ် ဃာ်အီၤဖဲန့ၣ်တဖျၢၣ်န့ၣ်ဒ် အိၣ်ဒီးဘီၣ်သိၣ်ခိၣ်သးဃံခါန့ၣ်, ဝဲမါဟဲကၠီၣ်ဝဲဒၣ် ဟ့ၣ်လီၤဝံၤ တၢ်ပိာ်ခွါန့ၣ်ထံၣ်ဝဲန့ၣ်သူၣ်ခုသးခု, ပှၤတၢ်စံးဘျုးစံးဖှိၣ်ဖါတံၢ်န့ၣ် ဟ့ၣ်အါထီၣ်ဝဲဖါတံၢ်စ့ဖဲန့ၣ်တကတီၢ်ဝဲ, ပှၤဖါတံၢ်တၢ်ဒ်သူၣ်ခုသးခု, ပှၤဖိအမါဒ်ကအိၣ်မုာ်အိၣ်ခုၣ်ဘၣ်လီၤ. ပှၤဖးပျဲၢ်ဝါဒ်ကွၢ်တၢ်ကပၤန့ၣ် ကွၢ်တၢ်ပၢ်န့ၣ် ပှၤသူၣ်ကညီၤသးကညီၤဘၣ်ပၢ်ယံၤနၤဧၢ, အကစၢ်ဒၣ်အိၣ်လၢ 20 ဘျဲၣ်လီၤ ဒ်မၤသးတီၣ်တၢ်ဘၣ်လံနထံၣ်ဧါ, ပှၤဝဲကွၢ်ဝဲအပၢ်န့ၣ် ကအုအုကကွၢ်ကွၢ်သံဒီးတသံမူဒီးတမူနၤ ဒီးဘိၣ်ဝဲအလိၤန့ၣ်ဒီဒီတဂၤန့ၣ် ဝဲတဘျီန့ၣ် ပမ့ၢ်တဲလၢအဖုၣ်န့ၣ်နီၤ တၢ်ပိာ်ခွါတဂၤန့ၣ် ပှၤဟဲအီလိာ်ကွဲဒီးဝဲသံးဒီးဖါတံၢ်ဂၤန့ၣ် အဟဲဒီးဟဲခံဂၤ တဲဝဲတၢ်ပိာ်ခွါတဂၤန့ၣ် သထ့ဖိခွါတဂၤန့ၣ် ဟဲခံဂၤ တဲဝဲဟဲဒၣ်တကိးတဂၤ အီလိာ်ကွဲဒီးဝဲသံးဖဲန့ၣ်တဘျီဖိဝံၤန့ၣ် အဝဲဝံထီၣ်ဝဲကုတဒုန့ၣ်ဒီးက့ၤ က့ၤဝဲလၢတၢ်သူၣ်ခုသးခုအပူၤန့ၣ် ဝဲတဘျီန့ၣ် အမါဟဲဂီၤလံ, အမါဟဲဂီၤတဲအီၤ ပှၤပှၤဖုပှၢ်ဧၢ, တၢ်မၤဒုးမၤတဘျီဘၣ်လီၤ, ယတဲမ့ၢ်နၤ ပှၤတဘ့ၣ်န့ၣ်အပူၤန့ၣ် လဲၤတဂ့ၤ လဲၤတဂ့ၤ တနၢ်ဖံးတုၤလၢကု အဖိခွါဒီးဟဲဂီၤလၢအကပၤန့ၣ် အဖိခွါဒီးဟီဝဲ ဧၢ ပပၢ်ဧၢ, နတၢ်န့ၣ်ဆါ တၢ်ပူၤလီၢ်ပူၤတ့ၢ်န့ၣ်ဧါ, အဖိခွါဒီးအဝဲဟီဝဲန့ၣ် တၢ်ကွၢ်ဝဲအမိၢ်အပၢ်ခံဂၤတဲလိာ်သးနံၤနူၤနံၤနူၤန့ၣ် တဘျီန့ၣ် ဝဲအဝၤန့ၣ် ဖးပျဲးဝဲအပၢ်န့ၣ်သု တဲဝဲအမါန့ၣ် ပှၤပှၤမုၢ်ပှၢ်ဧၢ, သးကတဲနၤတၢ်တမံၤ ဒီးတဲသု, ဒီးဧၢ ဘၣ်ဒီးပှၤမုၢ်ပှၢ်ဧၢ, သးဒုးသးကသံလၢအသု, ပှၤသးဒုးသးကြၢးလၢသးဘၣ်သံလၢ ညါသၢသီလွံၢ်သီလွံၢ်သီယဲၢ်သီန့ၣ်လံ, ကြၢးလၢသးဘၣ်သံလံ, သးလီၤလဲၤတၢ်န့ၣ် တၢ်ခံသီသၢသီအတီၢ်ပူၤန့ၣ် သးတတိဝဲတၢ်မုာ်တၢ်ခုၣ်ဘၣ်. သးအိၣ်ဒီးတၢ်အၢတၢ်သီပှၢ်တဘ့ၣ်န့ၣ်အပူၤန့ၣ် အိၣ်ထဲန့ၣ် တၢ်အၢတၢ်သီလဲၤလဲၤလီၤ. အဃိန့ၣ်ဒီး သးတိဒီးဖုသးပှၢ်ဖဲန့ၣ်တဂၤန့ၣ် ဒီးဘီၣ်သိၣ်ဝံဘီၣ်သိၣ်နါဖဲန့ၣ်တဒုန့ၣ် သးစ့က့ၤဝဲအဖိအလံၤဒုလၢနၤခံဒု အဃိန့ၣ်ဒု ပှၢ်ပှၢ်တဘ့ၣ်န့ၣ်န့ၣ် လၢခံဒုန့ၣ် တလိၣ်ပှၤနမ့ၢ်နၢ်ဟူထီဟူလီၤလၢပှၤမ့ၢ်ကလဲၤဝဲန့ၣ်နဘၣ်တြီ ပှၤသးဒုးဘၣ်ဒီးသးကသံလၢသု ပှၤမုၢ်ပှၢ်ဧၢ, သးတူၢ်တန့ၢ်လၢၤဘၣ်, သးတၢ်ဆူးတၢ်ဆါတရၢအံၤန့ၣ် ဒီးအမါတဲအီၤဒီးပှၤဖုပှၢ် နတၢ်ဆူးတၢ်ဆါဒီးဘ့ၣ်ဒီသရၣ်သရၣ်ဖးဒိၣ်မ့ၢ်န့ၣ်တဂၤ တဲမၤဝဲလၢတၢ်ပူၤလီၢ်ပူၤတ့ၢ်န့ၣ်တမ့ၢ်လၢ အကနၣ်ထဲန့ၣ်ညါဒီး မၤန့ၢ်နၤကနၣ်ယဲဒီးသရၣ်ဖးဒိၣ်တဂၤန့ၣ် တၢ်တဲအီၤပှၤမုၢ်ပှၢ်ဧၢ, တမ့ၢ်ဒ်န့ၣ်ဘၣ်. လၢသးဝံသးကလၤဒုးသးတူၢ်မးဘၣ်ဒ်သိးလၢ ပှၤဖီၣ်န့ၢ်သးဝံသးကလၤဖုသးပှၢ်တဂၤန့ၣ် တမ့ၢ်လၢပှၤကလီကလးဘၣ်. ကဲဝဲတၢ်အူတၢ်ပီသရၣ်သု အတၢ်ဖီၣ်န့ၢ်သးတၢ်ဝံသးဝံသးကလၤဒုးဘၣ်ဒီးကဘၣ်မၤဝဲတမံၤမံၤထီအံၤန့ၣ် သးထံၣ်မးလၢသးက့ၤလၢပျုၤကီၢ်တပၤန့ၣ် အဝဲက့ၤလၢပျုၤကီၢ်ဘၣ်ဒီးပျုၤကီၢ်န့ၣ် အဝဲသ့ၣ်ညါဝဲက့ၤနၤဧၢ. တဘျီန့ၣ် အမါတဲအီၤဒီးပှၤဖုပှၢ် လၢညါခီနတဲမ့ၢ်ဒီးနလံာ်ဒီးနတၢ်ဂ့ၤတၢ်ဝါနထီၣ်မဲတီၣ်အမတၤဒုဧါ နပၢ်ဟ့ၣ်တ့ၢ်နၤမတၤဒုဧါ ဒီးနတၢ်ဂ့ၤတၢ်ဝါတရၢန့ၣ်တအံးကွၢ်နီၤ. ပှၤမုၢ်ပှၢ် အံးကွၢ်နာ်က့န့ၣ် အံးကွၢ် ဘၣ်ဆၣ်သနာ်က့န့ၣ် တၢ်လၢပှၤကညီဒ်န့ၣ်နီၤ အစူၢ်တက့ၢ်အနၢ် အစူၢ်တန့ၢ်အကၢ်တန့ၢ်ခဲလၢာ်ခဲဆ့ဘၣ်. အဂ့ၢ်ကျိၤန့ၣ် ကသံဖဲလဲၣ်နံၤဖဲလဲၣ်သီတသ့ၣ်ညါဘၣ် အိၣ်ကွဲးသးလၢ ကံလိကံလိခဲလၢာ်လီၤ. ဘၣ်ဒီးသးဝဲဒုးသးပှ့ၤလီၤက့ၤသး သးသမူတန့ၢ်လၢၤဘၣ်နီၤ. ကျိၣ်ဖိစ့ဖိတရၢဒုးဘၣ်ဒီး နမ့ၢ်အီၣ်ဆွံတၢ်အီၣ်ကတီၤဒုး နမၤကသ့အီၣ်ကသ့တၢ်တစဲးဖိတမှဲဖိက့ ဝါအမါန့ၣ်ဟီၣ်န့ၣ် သုသ့ၣ်နီၣ်ဖိမိၢ်ခံဂၤန့ၣ် ပှဲၤဝဲလၢတၢ်ဟီၣ်တၢ်ယၢၤအပူၤန့ၣ် တဘျီဒီး အိၣ်ဝဲဖဲန့ၣ်တနံၤဝံၤတနံၤ တသီဝံၤတသီနီၤ ပှၤမ့ၢ်လၢအပၢ်တဂၤန့ၣ် တၢ်တဲဝဲဖးပျဲၢ်ဝါအပၢ်ဒီး ပှၤဆိးက့ဒုးဆိးက့ဘျါဒ်နၤ တၢ်မ့ၢ်သးလၢကအုဒုးကအုဒုးကိၤဒံး ဒ်သိးလၢတၢ်ပူၤလီၢ်ပူၤတ့ၢ်န့ၣ် ပှၤအတၢ်ကိညၢ်ဖးဒိၣ်ညါ အခိၣ်ထီၣ်မဲာ်မူဒုးအတၢ်တလီၤမၢ်ဘၣ်စ့နၤ ဖးပျဲၢ်လီၤသံလီၤဝါ အီၣ်မ့ၤတနုာ် အီထံတနုာ် ယံာ်ထီၣ်ယံာ်ထီၣ်လီၤဒီး ပှၤတၢ်တဲဝဲစှၤနွံစှၤလါ ကတ့ၢ်တၢ်တဘျုးလါညါက့နၤ တဘျီန့ၣ်အဝဲသံ သံဒၣ်ဟုၣ်ဝဲအဖိအမါန့ၣ် ပှၤသံဒၣ်ဟုၣ်ဝဲအဖိအမါတထံၣ်န့ၣ် နပှၤတဲတသ့လၢၤဘၣ် နမ့မ့ၢ်လၢအမိၢ်တဂၤန့ၣ် တၢ်တဲဝဲပှၤဟီၣ်တထံၣ်န့ၣ် ပှၤမဲာ်သၣ်တံာ်တၢ်ဝံၤက့လီၤ ဒီးတၢ်တဲဝဲပှၤဖးပျဲၢ်ဝါအပၢ်န့ၣ်တချုးလၢအသံဘၣ်န့ၣ်န့ၣ် တၢ်တဲဝဲမ့မ့ၢ်လၢအထီၣ်မဲာ်တီၣ်တဘ့ၣ်န့ၣ် လၢဘီၣ်သိၣ်ကွၢ်တဲာ်အတၢ်လၢညါဝဲလဲၤဝဲပှၢ်ပူၤန့ၣ် တၢ်တဲဝဲအဝဲပျ့ၤဝဲန့ၣ်အတၢ်န့ၣ်ဒံး အဝဲပျ့ၤဝဲဝံၤန့ၣ်န့ၣ် တချုးလၢအသံဘၣ်န့ၣ် အဝဲပၢလီၤဝဲလၢ တၢ်ဒၢဖိတဖျၢၣ်အပူၤန့ၣ် ကွဲးဒီးလံာ်တဘ့ၣ်နၤဧၢ, ကွဲးသးဖိခွါန့ၣ် မ့ၢ်ဒိးတၢ်န့ၣ် ဖးပျဲၢ်ဝါန့ၣ် ဟ့ၣ်လီၤက့ၤအီၤတၢ်ဂ့ၤတၢ်ဝါတခါအံၤန့ၣ် အတၢ်ကအံးအီၤကွၢ်အီၤ, အဝဲသံလီၤန့ၣ် ပာ်ဝဲလၢခိၣ်တခၢၣ်ဖးလၢ်နၤ ပာ်ဝဲလၢအခိၣ်တခၢၣ်ဖးလၢ်န့ၣ် တုၤလၢသံဒီးပှၤလဲၤခိၣ်လီၤဘၣ်ဘၢပှၤမၤဂ့ၤမၤဝါဝံၤန့ၣ် အမါန့ၣ် လဲၤစ့ပျီလီၤပျီအလီၢ်ဃဲၤဒီး အဝဲထံၣ်ဝဲတၢ်ဘိၣ်တဘိၣ်န့ၣ် ထံၣ်ဝဲတၢ်ဘိၣ်တဘိၣ်န့ၣ် ကွၢ်ဝဲယၤခီယၤခီ အိးထီၣ်ကွၢ်ထံၣ်လံာ်တဘ့ၣ်နၤ ဖးဝဲနံၤနူၤနံၤနူၤအီၤ ဘၣ်ဒီးသးဝၤဒုးတၢ်ကဟ့ၣ်တ့ၢ်အဖိခွါတခါန့ၣ် ပာ်ဃာ်န့ၢ်ဝဲအဖိခွါဃဲ အဝဲတဘျီန့ၣ် အဖိခွါန့ၣ် တၢ်တဲဝဲဖးပျဲၢ်ဝါန့ၣ် အိၣ်မုၣ်ကမဲက့ၤဝဲဒၣ်မိၢ်ခံဂၤန့ၣ် အိၣ်ပိာ်ဃဲက့ၤဝဲဒၣ်ဒီဖိမိၢ်ခံဂၤန့ၣ် အိၣ် တနံၤဝံၤတနံၤ တသီဝံၤတသီနၤ ဝါအိၣ်ဝဲဒၣ် တဘျုးလၢနံၣ်ညါယဲၢ်တုၤလၢကစၢ်န့ၣ်သးနံၣ်န့ၣ် အိၣ်ဝဲဒၣ် 18 19 နံၣ်လံနီၤ တၢ်အါနံၣ်အလါဒီးပှၤ ပကတဲလဲၣ် ကစၢ်ဒ်ဖိသၣ်ခွါတုၤန့ၣ် တၢ်တဲဝဲပှၢ်ဖးပျဲၢ်ဝါဒ်န့ၣ် ဒိၣ်ပိာ်ခွါဒ် တဒိၣ်ဒိၣ်တထီထီ ကဘၣ်ယုၢ်ပူၤယါန့ၣ်သု, တၢ်မဲာ်သးဒ်ကဲဘၣ်ပှၤကညီလၢပှၤသူၣ်ဂ့ၤသးဝါ အိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၤ. တဘျီန့ၣ်ဒီး အဝဲန့ၣ်စးထီၣ်အီၣ်ပှၤယံၤလီၤ. အီၣ်ဟးအီၣ်ပှၤန့ၣ် တဘျီဘျီန့ၣ် တဲဝဲလီၤမၢ်ခံသီသၢသီနၤ အအီၣ်ပှၤန့ၣ် တၢ်မဲာ်သးမ့မ့ၢ်ပှၤဖးဒိၣ်တဘ့ၣ်န့ၣ်ဒုး အဝဲဒုးပျံၤဒုးပျံၤဝဲဆ့ တလဲၤဝဲနီတဘျီက့ၤဘၣ်. အမိၢ်န့ၣ် အတၢ်တတဲပျးန့ၢ်အီၤခဲလၢာ်ခဲဆ့က့ၤဘၣ်. ဘၣ်ဃးလၢအပာ်ပာ်တ့ၢ်န့ၢ်အီၤတၢ်ဂ့ၢ်တၢ်ဝါန့ၣ် ဝဲတဘျီဘျီန့ၣ်ဒီး ဖးပျဲၢ်ဟးအီၣ်ပှၤန့ၣ် တဟးဝဲတဂၤက့ၤဘၣ်. ဟးဝဲဒၣ်တမူတကိး ဘၣ်ဘျီန့ၣ် ဟးခံဂၤသၢဂၤ ဘၣ်ဘျီန့ၣ် ကစၢ်ဟးတဂၤခံဂၤ ဟးဝဲဒ်န့ၣ် ယံာ်ထီၣ် ယံာ်လီၤန့ၣ် ပှၤမံၤဟူသၣ်ဖျါထီၣ်က့ၤနၤဧၢ, ဘၣ်ဃးလၢမိၢ်ဆိလၢအီၣ်ပှၤတကပၤန့ၣ် ဝဲဒီးတၢ်တဲဝဲဒ်သိးလၢ ဘၣ်ဒီးဖိဒံဖိသၣ်လၢခံနာ်က့န့ၣ် အတၢ်န့ၣ်ဒိၣ်ထီၣ်က့ၤလီၤ. အဝဲတဘျီန့ၣ်န့ၣ် ဖးပျဲၢ်န့ၣ် ဟးအီၣ်ပှၤန့ၣ်မံၤဒိၣ်ထီၣ် ဒိၣ်ထီၣ်နၤ ဟးခးန့ၢ်ဝဲတၢ်ဟိတၢ်ဃီ လုၢ်အီၣ်ဝဲအမိၢ်န့ၣ် တလဲအီၣ်ဝဲဒီး တလဲအီၣ်ဝဲဒီးဘုဘ့ၣ်ခးသးန့ၣ် အိၣ်တၢ်တရၢန့ၣ် တဘျီန့ၣ် အဝဲလဲၤယံၤထီၣ် ယံၤထီၣ်နၤ, အဝဲလဲၤလဲၤယံၤထီၣ်ယံၤထီၣ်န့ၣ် တၢ်တဲဝဲပှၤ တဘျီတခီၣ်န့ၣ် ဟးတိဝဲလၢ ပှၢ်န့ၣ် အတၢ်ဆူၣ်အိၣ်က့ၤနီၤ, ဒ်သိးဒီးတၢ်အၢတၢ်သီန့ၣ် အတၢ်လိာ်ကဲထီၣ်သးလၢပှၤကူပှၤကညီသ့ၣ် အတၢ်ဟဲကိးပှၤ အဝဲတၢ်လဲၤခီဖျိန့ၣ်အိၣ်ဖးအါညါက့ၤ, ဒီးပမ့ၢ်တဲလၢအဖုၣ်န့ၣ် တုၤလၢသးနံၣ်န့ၣ် ပှဲၤဒၣ်ဝဲ 21 နံၣ်နၤ, တုၤလၢသးနံၣ် 21 နံၣ်လီၤန့ၣ် ကဲထီၣ်ဝဲမိၤဆိပှၢ်ဟုၣ်တဂၤနၤဧၢ, မိၤဆိဖးပျဲၢ်ဝါ, မိၤဆိဖးပျဲၢ်ဝါန့ၣ် တဘျီန့ၣ်ဒီး တဲဝဲရ့တၢ်တကိးဖဲန့ၣ်ခံဂၤ ဖးပျဲၢ်ဝါဒီတကိးခံန့ၣ်ခံဂၤန့ၣ် ရ့လိာ်သးမုာ်မး, တၢ်မ့ၢ်သးသုသ့ၣ်ဒုးတကဲဝဲပှၤကညီလၢပှၤကျဲဒီးတၢ်အူတၢ်ပီဘၣ်, ဒီးပှၤဒီသုသ့ၣ်ဒီသကိးသၢဂၤန့ၣ်န့ၣ် ဟးဃုအီၣ်ခးအီၣ်ဝဲဆၣ်ဖိကီၢ်ဖိမ့ၢ်န့ၢ်န့ၣ် အီၣ်ဝဲပှဲၤသီသီလီၤ, လဲၤတလဲအီၣ်ဝဲဒီးဘုဘ့ၣ်ခးသးလၢ တၢ်လီၢ်လၢအဂၤန့ၣ် အတဘျီန့ၣ်ဒီးတၢ်တဲဝဲဘၣ်တနံၤတခီန့ၣ် အသုသ့ၣ်န့ၣ် ပှၤခးန့ၢ်ဝဲဆၣ်ဖိကီၢ်ဖိဒ်န့ၣ် လိဃ့ပာ်ဝဲတၢ်အိၣ်ဒီဒူၣ်ညါ, ဝံၤဒီးဖဲန့ၣ်တဂၤတဝံၤန့ၣ် အသုသ့ၣ်ဒီသကိးသၢဂၤန့ၣ် ပကတဲယၤလဲၣ်လဲၤဝဲလၢတဝီခးဃၢၤနၤ လဲၤဝဲန့ၣ် ပှၤအတကိးဖဲန့ၣ်ခံဂၤဒုးလဲၤတလဲဝဲဝံၤလံ လဲၤတလဲဝဲဝံၤလီၤဒ်န့ၣ် အတၢ်တဲအီၤဖျဲၣ်ခွါ နတၢ်အိၣ်ဒီးတကဲတမှဲဒီးနတၢ်န့ၣ် နကစၢ်က့ၤအီၣ်က့ၤအသု တၢ်တဲအီၤပှၤ တုၤလၢသးတလဲဘၣ်လီၤဒုး သးကတလဲညီခဲလၢာ်ယၤဒီး တဲအီၤဒီးခွါ နသု သးကဘၣ်လဲၤဆူညါတဝီဖိဒုးအိၣ်လၢညါတဖျၢၣ်ဒံးမ့ၢ် သးကလဲၤကးကွၢ်ထံ အဃိန့ၣ်ဒီးမ့ၢ်တဝီဖိတဖျၢၣ်န့ၣ်ဒုး တၢ်ညၣ်ဒၣ်တၢ်တလီၤဖးဖီဒံး အိၣ်ဒီးဒံးဖးဖိညါဒီး အဃိန့ၣ်ဒီးနသုဒီးလဲၤဒီးသးမ့ၢ်တကဲဘၣ်တၢ်ဖံးတၢ်မၤမ့ၢ်အိၣ်ဒီး နသုက့ၤမၤဟီ တလိၣ်မၤကိၢ်ဘၣ်ဂီၤလၢသးဂီၤဘၣ်. တၢ်တကိးခံဂၤတဲအီၤဒီးခွါ သ့ၣ်ညါကွၢ်တတဲသု တၢ်တကိးဖဲန့ၣ်ခံဂၤန့ၣ် ဝံထီၣ်ဝဲဘုဘ့ၣ်ခးသးတဘျီန့ၣ်ဒီး အတၢ်ဝံန့ၢ်အီၤက့ၤ တဲဝဲအဝဲန့ၢ်ဝဲဟုသးဖဲန့ၣ်ခံစှၤသၢစှၤန့ၣ် အတၢ်ဟဲက့ၤနၤ အဝဲဘျီန့ၣ် ဖးပျဲၢ်ဝါန့ၣ် အဝဲလဲၤဒီးလဲၤ လဲၤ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 ကဒီးဖဲန့ၣ်နၤ တနံၤမုၢ်ကျဲန့ၣ် လဲၤတိဝဲလၢ တဝီဖိဖဲန့ၣ်တဖျၢၣ်နၤဧၢ လဲၤတိဝဲလၢတဝီဖဲန့ၣ်တဖျၢၣ်န့ၣ် တဟဲဘၣ်ဝဲနီတဘျီဒံးက့ၤဘၣ်. ပှၤတဲန့ၢ်အီၤက့ၤလီၤ. အဝဲလဲၤလီၤဝဲတုၤန့ၣ် ပှၤဖးပျဲၢ်ဝါန့ၣ်လဲၤလီၤကွၢ်မုၢ်ဂၤ ဝဲဖးတံၢ် ယဟဲတီတၢ်ဟိညၣ်တၢ်ဃီညၣ်ထီတံၢ်ထီမံညါ, ပှၤလၢမ့ၢ်မိၣ်သးတလဲအီၤဒီးဘုဘ့ၣ်ခးသးမ့ၢ်ဂ့ၤ, တၢ်အီၣ်တၢ်အီလၢအဂုၤအဂၤမ့ၢ်ဂ့ၤ, ပှ့ၤအီၤမ့ၢ်ဂ့ၤ, သ့လီၤ. မ့ၢ်ဘၣ်သူၣ်ဘၣ်သးန့ၣ်တဲ, အဝဲဟးကိးဒီးဟးကိး လၢယၤယၤဖိဒိၣ် လၢယၤလၢအံၤလၢအံၤ, ပှၤတလဲ တလဲအီၤတၢ်န့ၣ် ပှၤ အဝဲအကု ပကတဲလၢအဃါပူၤန့ၣ် ဘုသးန့ၣ်အိၣ်ဖဲန့ၣ်သၢဆှၢလွံၢ်ဆှၢန့ၣ် ဝဲတလဲတၢ်န့ၣ် ဟးတလဲတလဲန့ၣ် အထီၣ်မံညၣ် တၢ်ဟိညၣ်န့ၣ် တၢ်အိၣ်တ့ၢ်တပူၤဒီးခံပူၤလီၤ. တဘျီန့ၣ် အဝဲကွၢ်လၢ ပှၤဒၢး လၢတဝီနၢ်ပၢၢ်ထံးန့ၣ် အိၣ်ဒီးဒၢးဖဲန့ၣ်တဖျၢၣ်န့ၣ်က့ၤ တဲဝဲဒၢးတဖျၢၣ်န့ၣ်ဒုး တမ့ၢ်ဒၢးဖးဒိၣ်ဖးတုၤဘၣ်နၤဧၢ ဒၢးဖိလီၤ. အဝဲလဲၤဝဲဒၣ်လဲၤလဲၤလဲၤတုၤ လဲၤတုၤလီၤဒုးကိးဝဲဟံၣ်ကစၢ် ဝဲမုၢ်ဂၤဖးတံၢ် ပှၤအိၣ်တဂၤဂၤ ယၤလီၤ ယၤလီၤ ယဟဲတီဝဲဒၣ်တၢ်ဟိညၣ်အိၣ်တ့ၢ်ဒံးတပူၤဒံး ထီၣ်မံညၣ်အိၣ်တ့ၢ်ဒံးတပူၤဒံး မ့ၢ်မိၣ်သးတလဲအီၤဒီးဘုဘ့ၣ်ခးသးတလဲအီၤသ့ မ့ၢ်မိၣ်သးပှ့ၤအီၤဒီးပှ့ၤအီၤသ့လီၤ. ပှၤကမၤတဂၤဂၤက့ဧါ တဘျီဖိန့ၣ် ကြဲန့ၣ်အုၣ်ဒီးသးကွဲ ပၢၢ်လၢ ဖုသးပှၢ်တဂၤနၤဧၢ ပှၤတၢ်တဲဝဲဖုသးပှၢ်တဂၤန့ၣ် ကဘၣ်လၢနံၣ် 70 ဘျဲၣ် 80 လံ. အတၢ်ဟဲပၢၢ်ဒီး ဖဲလီၤတၢ်လံ လၢအံၤလၢဖုတဲ ဝဲနဟဲကိးတၢ်သီၣ်နံၣ်နူနံၣ်နူ ဖုနၢ်တအၢလၢကဲတကဲနၤဧၢ ဖုသူၣ်ပာ်သးပှၢ် ဟဲဟဲထီၣ်လၢဒၢးပူၤလံ. အဝဲလဲၤထီၣ်နၤ လဲၤလီၤတၢ်အီၣ်ဒီးဖုလံ နတၢ်န့ၣ် နဟဲဝံမတၤလီၤ တၢ်ဖံးတၢ်ညၣ်မတၤလီၤ. ထီၣ်မံညၣ်ဖု အိၣ်တ့ၢ်ဒီးတၢ်ဟိညၣ်တပူၤန့ၣ်မး နကတလဲအီၤဧါ နကပှ့ၤအီၤဧါ န့ၣ်ခဲလၢာ်လီၤ. အဝဲတဲအီၤဒီးဖုသးပှၢ်န့ၣ် ဟးကွၢ်လၢ ဖုသးပှၢ်တဂၤန့ၣ် ဒၢးကပိာ်ဒၢးကပၤန့ၣ် အူ အဝဲဟံးမးတၢ်ခိၣ်သးဃံန့ၣ် ဒ်သိးဒီးဘီၣ်သိၣ်ခိၣ်သးဃံ တၢ်သူခိၣ်သးဃံ ထီၣ်အံၣ်ခိၣ်သးဃံ ဘီနၢၤခိၣ်သးဃံ ဝ့ၢ်ဝဲထံၣ်လၢကၠီနၤဧၢ ဒၢးပူၤတဖျၢၣ်န့ၣ် ပှၤတအိၣ်နီတဂၤဘၣ် အိၣ်ဖုသးပှၢ်တဂၤန့ၣ် တၢ်တဲအီၤဒီးဖုလံ, ဖုကမၤအီၤနတၢ်ထံၣ်, ဖုန့ၣ်တၢ်တလဲအီၤတၢ်ဒီးဘုဘ့ၣ်ခးသးက့လီၤ. ဝံၤတဘျီန့ၣ်နီၤ ဖုသးပှၢ်န့ၣ် တတီဖျဲးဖုလံ, နဟးကွၢ်တၢ်အီပီရီၣ်နကွၢ်မတၤလီၤဟု. အံၤ ဝ့ၢ်ဖု, အံၤ ယကွၢ်နဒၢလၢယဘၣ်ထံၣ်ဘၣ်နီတဘျီလီၤ. ဖုသးပှၢ်နံၤဒီးကမူၣ်ကမူၣ်, ဖုသးပှၢ်တဲအီၤဒီးနထံၣ်အီၤနီတဘျီဝဲလဲၣ်ဖုလံ. တၢ်နတဲဟဲဘၣ်နီတဘျီဒီး တဲတဲဒီးတဘျီလီၤဒ်ဖုသးပှၢ်တဲဖျဲးဖုလံ, နဟဲနအိၣ်တဝီဖျီ, တဲဝဲ ဖုသးအိၣ်တဝီန့ၣ်လၢန့ၣ်လၢန့ၣ်, အါ ဖုလံ, နမၤနတဝီတဖျၢၣ်န့ၣ် ဖးယံာ်ညါဒီးကဘၣ်ဒီဒီသီကျဲညါဒီး ကဲ တမံၤဂ့ၤတမံၤဂ့ၤ တၢ်တနံၤညါအံၤ နမံအိၣ်ကိးဖုဧါ, နက့ၤလၢခဲဂီၤဧါ. အဝဲဒီးဖု, ကွၢ်တနကတဲသု. တဘျီန့ၣ် အဝဲဖီၣ်ယူၤတ့ၢ်အီၤယူၤယဖုတၢ်ဝံၤ ကဘၣ်လၢမုၢ်ဘၣ်လီၤဖဲန့ၣ်. ဝဲဘၣ်ဒီးဖုသးပှၢ်တဂၤန့ၣ် ကဲဝဲပှၤကညီလၢပှၤထံဆးဒီးအကွၢ်ဝဲဖးပျဲၢ်ဝါန့ၣ် ဘၣ်သူၣ်ဘၣ်သးဝဲနၤဧၢ. တဘျီန့ၣ်တဲပှၤဖဲလဲၣ်ဖုလံ, ဝဲဖုဒုးဖုကွၢ်နၤဒုးဖုဘၣ်သူၣ်ဘၣ်သးနၤနၤဧၢ, ဖုကွၢ်နၤဒုးနမ့ၢ်မိၤဆိတဂၤလီၤ. တၢ်တဲဖုသးဒုးမိၤဆိဒုးတမ့ၢ်လၢဒိၣ်ဒိၣ်မုၢ်မုၢ်ဘၣ်, တၢ်မ့ၢ်သးလၢဟးဃုအီၣ်ဃာ်အီၤဒုး မၤသ့မ့ၢ်တစဲးဖိတမှဲးဖိ. တၢ်တဲဖဲလဲၣ်ဖုလံ, ဝဲတမံၤဂ့ၤတမံၤဂ့ၤ ဖုတဲနသးလီကီတၢ်ဂ့ၤတၢ်ဝါယၤ, ဖးပျဲၢ်ဝါဆဲးဒီးနၤကုလံနၤဧၢ. တၢ်တဲအီၤဒီးဖု, သးလီတၢ်ဂ့ၤတၢ်ဝါမတၤလီၤ. နမ့ၢ်သးလီတၢ်ဂ့ၤတၢ်ဝါဒုး ပှၤဖုဒုးကမၤန့ၢ်နၤတခါနၤ. အဃိန့ၣ်ဒုး ပှၤဖုဒုးတၢ်နီၢ်သးပှၢ်လံ, ဖုဒံၣ်ဖုဖိဖုဖုဖုလံၤဒုး ကသူဝဲတအိၣ်နီတဂၤလၢၤဘၣ်. အဃိန့ၣ် ဖုကဘီန့ၢ်နၤထံၣ်မ့ၢ်နသးလီနၤ. ဖးပျဲၢ်ကနၣ်ဒီးယၤခီယၤခီ အါ ဖုသးလီဝဲသု တၢ်ဂ့ၤတၢ်ဝါမတၤလီၤ. တၢ်တဲဖုလံ ဘၣ်ဃးလၢကသံၣ်ပံကသံၣ်ကျၢၤနၤ, ဟါ, ကသံၣ်ပံကသံၣ်ကျၢၤနၤ ကဲမတၤလီၤဖု. ဖုလံ, တၢ်လၢကသံၣ်ပံကသံၣ်ကျၢၤန့ၣ် ဒ်သိးလၢဆၣ်ဖိကီၢ်ဖိလၢဒူဒူကိးကိး တၢ်အၢတၢ်သီတၢ်ဝံတၢ်နါတဲပြဲၢ်ပီတဃာ်, မ့ၢ်ကျိမ့ၢ်ဝးမ့ၢ်ဘီမ့ၢ်နါ တၢ်ခိၣ်ကၠူကနၣ်အံၤ မၤနၤတန့ၢ်မၤနၤတနုာ်ဘၣ်န့ၣ်မး, န့ၣ်ပှၤကိးလၢကသံၣ်ပံကသံၣ်ကျၢၤ ပှၤကျီနၤလၢဃဲၤလၢကွၢ်နာ်က့ ပှၤကျီတနုာ်ဘၣ်. မ့ၢ်အီၤဖု, ဒီးဖုနတၢ်န့ၣ် နမၤသ့ညီက့ၤအီၤ, အါ, မၤတသ့ဒ်လဲၣ်ဖုလံ, ပမၤသ့ဝဲသု. ဖုသးပှၢ်ထီၣ်အုးထီၣ်ဝဲဒၣ်ဃဲၤဖဲန့ၣ်တဘ့ၣ်န့ၣ် ပျၢ်လီၤဝဲဖဲန့ၣ်အခီၣ်က့ၤဒုးခိၣ်န့ၣ် လဲၤမၤကၠီ, ပာ်ဒီးဖဲန့ၣ်ဟံၣ်ထူၣ်ကပၤဖဲန့ၣ်ဖၠး, ဖးပျဲၢ်ကွၢ်ဒီးဖုမၤဆၢမုၢ်နီၤ, ဝံၤ, ဒီးဖု, နတၢ်န့ၣ်ဒီးကဘၢဘၢန့ၣ်ညါ, ဖုသးပှၢ်နံၤဒီးကမူၣ်, မ့ၢ်ဖုသးပှၢ်တဲဖုလံ, ဖုဒုးဖုဘၣ်သူၣ်ဘၣ်သးနၤနၤဧၢ, မ့ၢ်နတသးလီယၤ, နမ့ၢ်သးလီဖုကဘီန့ၢ်နၤတထံၣ်ယၤနၤ, အသးလီဝဲသု, ဖုနမ့ၢ်သူၣ်အိၣ်သးအိၣ်ဟ့ၣ်ယၤဒ်န့ၣ် ကကမၤတထံၣ်ယၤနၤ, တဘျီန့ၣ်ပှၢ်ဖုသးပှၢ်တဲ, ဖုလံဧၢ, နမ့ၢ်သးလီဒုးဖုတဲနကဘၣ်အိၣ်ဒီးသးဒုး ဖဲဒုးတနွံညါသု. အဝဲကနၣ်ဒီးယၤခီယၤခီ အါ တၢ်တဲအီၤပှၢ်ဖုအိၣ်ဒီးနၤဒီနွံညါဒုးအိၣ်ဘၣ်သ့ယၤနၤ, ဒီးတၢ်တဲအီၤဒီးဖုလံနအိၣ်တသ့ဘၣ်လီၤ, တဲဝဲသးမိၢ်သးပှၢ်ဒုးအိၣ်တ့ၢ်တၢ်လၢတၢ်လီၢ်ခံတဂၤန့ၣ်လီၤမး. ဖုသးပှၢ်ဘံၣ်လီၤမဲာ်နံနူ, ဖုသးပှၢ်ဘံၣ်လီၤမဲာ်ယၤခီယၤခီတဘျီဖိန့ၣ် ဖုသးပှၢ်တဲအီၤ ဖုလံ, နမိၢ်န့ၣ်န့ၣ်ဘၣ်ကိၢ်ဘၣ်ဂီၤဒၣ်လၢအဂီၢ်တဂ့ၤ, ဖုတဲ နလီၤမၢ်န့ၣ်လၢအဝဲဘၣ်ကိၢ်ဘၣ်ဂီၤဒၣ်လၢနဂီၢ်ဟီ နတဘၣ်နီတမံၤဖုတဲ, ဖုန့ၣ်ဖုတံၢ်ခဲလၢာ်ခဲဆ့လီၤ. အဝဲတၢ်စူၢ်နာ်ဝဲပှၤသူၣ်ပှၤသးပှၢ်ကလုာ်မး. တဘျီန့ၣ်ဖးပျဲၢ်ဝါတဲအီၤ ဖုသ့ၣ်ညါကွၢ်လၢနၤန့ၣ် တဘျီန့ၣ်အဝဲအိၣ်ဝဲဒီးဖုသးပှၢ်န့ၣ် တနံၤဝံၤတနံၤ တသီဝံၤတသီ မ့ၢ်တဲလၢအဖုန့ၣ် ပှၢ်ထီၣ်ဘးဖဲန့ၣ်ဃုသီနၤ, ဝဲတၢ်ဃုသီန့ၣ်ဘၣ်ဝဲလၢလါပှဲၤယၤနၤ လါပှဲၤန့ၣ် တၢ်တနံၤန့ၣ် ပှၢ်ဃုနၤကလီၤလၢဃုနၤ မုၢ်ဆ့ၣ်ထီၣ်ကကဲဝဲနွံသီန့ၣ်သု. ဖုသးပှၢ်တဲအီၤကဲဖုလံ, တၢ်မ့ၢ်ဂ့ၤတမံၤဂ့ၤ, အီၣ်ပာ်မ့ၤအီၣ်ပာ်ထံမ့ၢ်ဘျဲၣ်, ခဲမနၤဒီးပကလဲၤလၢတၢ်သွၣ်ခိၣ်တဝီဃၢၤန့ၣ်, ဒီးဖု, နကလဲၤလၢတၢ်သွၣ်ခိၣ်တဝီဃၢၤမၤမတၤလဲၣ်. ဖုလံ, ကးက့ၤကးကူတၢ်တဂ့ၤ, ဖုမ့ၢ်တဲသူသူ ဖုမ့ၢ်တဲဝါဒီးဝါန့ၣ် ဝံၤဒီးဝံၤဝဲန့ၣ်, အဖုသးပှၢ်ဒုးကတဲာ်ကတီၤဒီးဝဲတၢ်ကျိကျိကျါကျါ မ့ၢ်ကသံၣ်ထံဧါ မတၤဒုဧါ မတၤဒုဧါသ့ၣ်ညါဘၣ်. တၢ်တဲဝဲပှၢ်ဖုသးပှၢ်တဂၤန့ၣ် အဝဲပှၢ်တၢ်အူတၢ်ပီဒုး တဒိၣ်လၢဆံဒုးဃၣ်ဃ့က့ၤလီၤ. နဘၣ်ဃးလၢဆဲးန့ၢ်ဝဲညီကသံၣ်ပံကသံၣ်ကျၢၤန့ၣ်, ဖးန့ၢ်က့ၤနၤ အကစၢ်ဒုး တဟ့ၣ်ဘၣ်ဒံးဖိဖိလံၤနီတဂၤက့ၤဘၣ်နၤ. အဃိန့ၣ် အဝဲထံၣ်ဝဲလၢဖးပျဲၢ်ဝါဒီးဘၣ်သူၣ်ဘၣ်သးဝဲ နီၢ်တၢ်လၢပှၤသးပှၢ်န့ၣ် အဝဲကွၢ်ဝဲလၢပှၤသးမး ဘၣ်ဒီးထံၣ်ဝဲလၢအသးသူၣ်သးတဂ့ၤန့ၣ်ဧါ, အဃိန့ၣ် အဝဲဟ့ၣ်ဝဲတခိၣ်ဒွးဝဲ ဖးပျဲၢ်ဝါန့ၣ် ဖီၣ်တ့ၢ်အီၤတၢ်ဝံၤဒီးမုၢ်ဘၣ်လီၤသုသ့ၣ်ဒီဖုလုၢ်ခံဂၤန့ၣ် အီၣ်ဝဲမ့ၤနၤ. ဝဲတုၤလၢအီၣ်ဝဲမ့ၤဝံၤန့ၣ် မ့မ့ၢ်လၢဖုပျဲၢ်ဝါဒုးကွၢ်ပှၤသးလံၤခွါတဂၤဒုး တမ့ၢ်လၢသးကစၢ်လံၤကစၢ်ပှီၤနီၢ်ကီၢ်ဘၣ်, တၢ်မ့ၢ်သးဒုးပှၤမိၤဆိတဂၤ ပှၤဖးကၢ်နၤယါနၤဧၢ, ပှၤသူၣ်ဂ့ၤသးဝါသူၣ်ဆါသးဆါနၤဧၢ, ကဘၣ်မ့ၢ်ဝဲကၢ်ယဲ ဝဲတုၤလၢမုၢ်ဟါလီၤတုၤန့ၣ် သုသ့ၣ်န့ၣ်ထွဲထီၣ်လၢတဝီဃၢၤနၤ, တဝီဃၢၤန့ၣ်လဲၤလၢတၢ်သွၣ်ခိၣ်န့ၣ်, လဲၤလၢတၢ်သွၣ်ခိၣ်န့ၣ် တဲဝဲဘှါ, လဲၤဝဲလၢမၤသးလၢဘူးထီၣ်လၢလ့ခီၣ်ထံးတကပၤနၤ, ဘှါ, ချၢၣ်ဖဲန့ၣ်သၢခိၣ်လွံၢ်ခိၣ်န့ၣ် လီၤကဟုကညီၢ်လီၤ, တဲဝဲဒၣ်. ဖုသးပှၢ်လဲၤတုၤန့ၣ် ဒါလီၤဝဲချီၣ်ထူဖဲန့ၣ်တဘ့ၣ်ဃဲ, ဖုသးပှၢ်စဲၤလီၤဝဲလုၢ်ဖဲန့ၣ် နွံဝီကဝီၤလီၤဝဲစံၣ်ခွါဝံၤန့ၣ်, ဒိဝဲဒၣ်ဒီးပနဲဃိးဖးသူဖဲန့ၣ်တဘီဒီး, ဝံၤလီၤန့ၣ်န့ၣ် ဖုသးပှၢ်ကတဲာ်ကတီၤဒီးတၢ်ဖိတၢ်လံၤခဲလၢာ်ဝံၤန့ၣ်, တဲကဲဖုလံ, တမံၤဂ့ၤတမံၤဂ့ၤ ဘ့ၣ်လီၤဆ့ကၤဒံးနၤ, ဘ့ၣ်လီၤဆ့ကၤ, ဘ့ၣ်လီၤခဲလၢာ်ခဲဆ့ဖုတဲ, ဘ့ၣ်လီၤခဲလၢာ်ခဲဆ့လီၤ, ဖုတဲ ဘ့ၣ်လီၤခဲလၢာ်ခဲဆ့သု တလိၣ်မဲာ်ဆှးဘၣ်ဖုတဲ ဖုကမၤန့ၢ်နၤတထံၣ် ပှၤတဟဲကွၢ်စူၣ်အီၤနီတဂၤဘၣ်. ဝဲတဘျီန့ၣ် အဝဲဘ့ၣ်လီၤဝဲခဲလၢာ်ခဲဆ့န့ၣ်, တၢ်မဲာ်သးမ့မ့ၢ်လၢအဝဲကံၣ်ကါထူၣ်ခါန့ၣ် အဝဲပဘၢဝဲဖဲန့ၣ်တစဲးဖိက့ၤ ခဲကတၢ်ချံမး, အဝဲဆ့ၣ်နီၤဃဲ, ဖုသးပှၢ်န့ၣ်, လိၣ်တၢ်အူတၢ်ပီနံၤနူနံၤနူတဘ့ၣ်အဃိန့ၣ် တၢ်ပြီညါမးချၢဃံလၢထံန့ၣ် ဖှါဖှါဖှါနၤ, ဝဲတဘျီန့ၣ်, ဖုသးပှၢ်န့ၣ် တၢ်တဲဝဲမၤဝဲဒၣ်ကသံၣ်ထံဖဲန့ၣ်နွံကိးနၤ ကသံၣ်ထံနွံကိးဖဲန့ၣ်န့ၣ် တမ့ၢ်ဒိၣ်က့ၤဘၣ် တဲဝဲ မၤသိအူသိပီညါနၤသု, ဝဲတဘျီန့ၣ် ဖုသးပှၢ်ခီခီခီတဘ့ၣ်အဃိန့ၣ် တုၤလၢမၤတၢ်ဖိတၢ်လံၤဝံၤခဲလၢာ်န့ၣ်, ပကတဲလၢတၢ်န့ၣ် ကလီၤလၢဖးဖီမုၢ်တကွၢ်မုၢ်ညါက့ၤနီၤ သုသ့ၣ်လဲၤဂဲၤဂဲၤတဲတဲတၢ်န့ၣ်, ဆဲးဒ်နၤ, ဝဲဖုသးပှၢ်ဆဲးဒီးကသံၣ်ပံကသံၣ်ကျၢၤဒီး, ဆဲးဒီးဆဲး ဆဲးဒီးဆဲး ဆဲး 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 မ့ၢ်တဲလၢဖုန့ၣ် ပှၤ တၢ်တုၤလၢမုၢ်ဝါထီၣ်လၢန့ၣ် တနၤ 2 နၣ်ရံၣ် 3 နၣ်ရံၣ်န့ၣ် ပှၤဖုသးပှၢ်ဆဲးဝဲဝံၤ ညီမးဒီဒီတဂၤန့ၣ်, လၢဖုသးပှၢ်ဆဲးန့ၢ်အီၤဒီတဂၤဝံၤန့ၣ် ပှၤ တၢ်တဲဝဲကံၣ်ဃ့ကွံလ့ပာ်ကၢဒီဂၤနၤ, မ့ၢ်စုဒ့ဧါ မ့ၢ်ခီၣ်ဒ့ဧါ မ့ၢ်သးနၢပှၤခံခီၣ်ကီးဒ့ဧါ ခီၣ်ညါသး ပှၤစုညါသးနာ်က့န့ၣ် ကွံလ့ဒီဂၤတဲဝဲ ဒ်သိးလၢတၢ်ဂီၤကပာ်နသုန့ၣ် ဝဲတဘျီဒ်န့ၣ် ပှၤဖးပျဲၢ်န့ၣ် တူၢ်ဘၣ်ဝဲဒ်သိးလၢ အလိၤန့ၣ်ဖှံလီၤ, ပှၤအဂံၢ်န့ၣ်မၤသးတူၢ်ဘၣ်ဝဲဒ်သိးလၢတၢ်ဆူၣ်လီၤကွၢ်ဝဲ အိၣ်လၢၢ်ဖိလ့ဖိတရၢန့ၣ် မ့ၢ်ကၢဝဲဒ်ကဖျီနၤ ဝဲဒွးဝဲ ဝဲတဘ့ၣ်အဖိန့ၣ် ဖုသးပှၢ်စးဝဲဝံၤလံ, ဖုသးပှၢ်န့ၣ်ဆဲးန့ၢ်ဝံၤလံန့ၣ် ဒီးစးကီးဝဲမ့ၢ်ကသံၣ်နွံခိၣ်အံၤန့ၣ် မ့ၢ်တၢ်ဆူၣ်ကသံၣ်ပံကသံၣ်ကျၢၤန့ၣ်, ဝဲဖုသးပှၢ်ထီၣ်ဝံၤဒီးဝဲဃဲးဖဲန့ၣ်လီၤ ကပၤဖဲန့ၣ်တဘ့ၣ်န့ၣ် တဘျီန့ၣ် ဖုသးပှၢ်ဖဲန့ၣ် အလံၤခွါန့ၣ် တပာ်သူၣ်ပာ်သးဘၣ်ခါန့ၣ် ဖးပျဲၢ်ကၠီမး အလံၤခွါချၢဃံန့ၣ် ထူၣ် ထူၣ် ခံထံၣ်န့ၣ်ဘၣ်နီတမံၤလိၣ်, ဖးပျဲၢ်ကွၢ်လီၤခံဖျီဒီးဖု, တၢ်ချၢဃံသီၣ်ထူၣ်ထူၣ်ခွါန့ၣ် တၢ်န့ၣ် နတီၢ်ယၤလၢဃဲးကနူၤဟါ တဲတဂ့ၤအီၤ နကျီယၤလၢဃဲးန့ၣ်, ဖုသးပှၢ်န့ၣ်ဒီးကမူကမူ ဖုလံ, နပံနကျၢၤလံဖုတဲ, နကွၢ်မး ဃဲးမးဘၣ်ကျီနၤတနုာ်နီၤ, ဖးပျဲၢ်ကွၢ်ဒီး ဝ့ၢ်ဖု နတၢ်န့ၣ်ကျီယၤလၢဃဲးတပှၢ်တၢၢ်အီၤ, ကျီတပှၢ်တၢၢ်ဝဲသ့ဖုလံ, စးကွၢ်တဝီဒံးဧါနၤ, စးကွၢ်ဒ်စးကွၢ်ဘူးလၢၤဘၣ်နၤ, ဝဲဖးပျဲၢ်ပျံၤဒီးက့ၤနၤ, ဖုသးပှၢ်တဲအီၤဖုလံဧၢ, ပျံၤတဂ့ၤ ပျံၤတဂ့ၤ နတဘၣ်တၢ်နီတမံၤဘၣ်ယၤဖုတဲ, တဘျီန့ၣ် ပှၢ်ဝဲဒ် သူၣ်ခုသးခု သူၣ်ခုသးခုက့ၤနၤ, တၢ်မ့ၢ်သးပှၢ်ပှၤကျီနၤလၢဃဲးဒ်နၤဂ့ၤပှၤဂ့ၤဒ်အနးတဘူးက့ၤဘၣ်နၤဧၢနီၤ, ဒီးဝဲတဘူးဒီး ဖုသးပှၢ်တတဲနီတမံၤက့ၤဘၣ်, တဘျီန့ၣ် ကတဲာ်ကတီၤဒီးတၢ်ဖိတၢ်လံၤဝံၤန့ၣ် ပှၢ်မုၢ်တချုးဝါထီၣ်တုၤဘၣ်ဒီး သုသ့ၣ်ဟဲက့ၤဝဲတုၤလၢဖုသးပှၢ်တဂၤန့ၣ်ဒၢးန့ၣ် ဖီၣ်တ့ၢ်အီၤဒီးလီၤဒ်မံ, မံမံမံတုၤလၢ မုၢ်ဝါထီၣ်တုၤန့ၣ်, မုၢ်ဟဲထီၣ်လီၤဒ်ပှၢ်သုသ့ၣ်နီၤ တသးနၤ, နီၤတသးလၢဒ်တဲသကိးတၢ် မၤအီၣ်မ့ၤမၤအီထံန့ၣ် တဘျီန့ၣ်န့ၣ် ဖုသးပှၢ်န့ၣ် အတၢ်တဲန့ၢ်အီၤက့ၤနၤ ဘၣ်ဃးလၢတၢ်အူတၢ်ပီန့ၣ် တၢ်မ့ၢ်သးဝဲဒ်တိၢ်ဝဲဒ်တနံၤခဲလၢာ်ဘၣ်, တၢ်မ့ၢ်သးလၢရ့ဒိၣ်ရ့ဒိၣ် ဒ်သိးလၢဟးလၢခိပူၤပှၢ်ပူၤတဂၤအဂီၢ်ဒီး အ့ၣ်စ့လီၤ, ဖုသးပှၢ်တဲအီၤဘျီဖုလံ, နကက့ၤဧါ, အဘၣ်က့ၤဝဲသ့ ဖုယဟဲအိၣ်ဒၣ်ဒီဒီနွံညါနၤ, တၢ်တဲအီၤဖုလံ, လၢခံန့ၣ်နမ့ၢ်မိၣ်သးမၤလိအါထီၣ်တၢ်အူတၢ်ပီန့ၣ် ဟဲနီၤ နဟါဖုတဲ, တၢ်မ့ၢ်သးဒ်ဖုတဲဒ်ဖုကွၢ်လၢနၤဒ် ပှၢ်နလဲၤလၢကသံၣ်ပံကသံၣ်ကျၢၤနၤဧၢ, နာ်က့ဒ်နန့ၢ်ဘၣ်လံတဘျီညါဒ် ဝဲဘျီန့ၣ် အဝဲသူၣ်ခုသးခုန့ၣ် ပမ့ၢ်တဲလၢဖုန့ၣ် စံးဘျုးစံးဖှိၣ်ကလီဒီးဝဲဖုဝံၤန့ၣ် ဖုန့ၣ်တဲပျးန့ၢ်ဘၣ်ဃးလၢတၢ်ဒုးတၢ်ထုတစဲးဖိတမှဲးဖိ ဘၣ်ဃးလၢနအိၣ်ဒီးကသံၣ်ကသီန့ၣ် နကဘၣ်ပလီၢ်ပဒီနသး, ဝဲဖုသးပှၢ်န့ၣ် သိၣ်သီဝံၤန့ၣ် ပှၢ်တၢ်တဲဝဲမုၢ်ဘၣ်လီၤနၤ ဝဲဟဲက့ၤက့ၤလီၤနၤ ဝဲဝဲက့ၤဒီးက့ၤ က့ၤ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 န့ၣ် ပှၢ်ခါခီဖျဲၣ်တၢ်မးနၤဧၢ က့ၤက့ၤဟံၣ်ဒီးလီၤမးလီၤ ဖုသးပှၢ်န့ၣ်ဒီးကမူမူနၤကွၢ်ဒံးဧါ, ကလံၤဖိတဂၤလၢခံကဟဲဒံးဧါ, မ့ၢ်ဟဲဒ်မ့ၢ်ဘၣ်မၤလိမၤလိလီၤ, တဘျီန့ၣ်မ့မ့ၢ်လၢတၢ်တဲဝဲဒၣ် ဖးပျဲၢ်ဝါန့ၣ်န့ၣ်, ဖုသးပှၢ်ဃီဒီးအတၢ်ဟ့ၣ်အီၤလၢကသံၣ်ပံကသံၣ်ကျၢၤဒီး အဝဲနာ်ဒ်နၤ, တၢ်မ့ၢ်သးလၢပှၢ်လၢ အမျးကယၤပှဲၤပှဲၤဒီး တသူဘၣ်ပှၤနီတဘျီယံၤဘၣ်နၤ, အဘျီန့ၣ်အဝဲက့ၤ က့ၤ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  မ့ၢ်တဲလၢဖုန့ၣ် ပှၢ် နဝဲက့ၤမံဒီးလၢပှၢ်တဝီဖဲန့ၣ်တနံၤ, ပှၢ်ထံၣ်ဒီးန့ၣ် ဟၢ ဒီးဖျီၣ်ဖိဒိၣ်, နတၢ်န့ၣ် နကွံလ့ပာ်ကၠါဒီဂၤနမၤဒ်လဲၣ်ဟၢ ဒီးအဝဲတတဲဝဲခဲလၢာ်ခဲဆ့ဘၣ်, တဲသ့ၣ်ညါဘၣ်တဲဝဲ ဖုသးပှၢ်သးလဲၤလၢန့ၣ်မး ဖုသးပှၢ်တဂၤတၢ်မၤန့ၢ်သးယၤ, ပှၤတဲအီၤ ဖိဒိၣ် ထံဆးလီၤ ထံဆးလီၤ, ဘၣ်လီၤပှၤလၢမ့ၢ်တသ့ၣ်ညါသ့ၣ်ခီလီၤတၢ်တဆိကမိၣ်ဝဲနီတမံၤဘၣ်, တဘျီန့ၣ်အဝဲဟဲက့ၤ ဟဲက့ၤဟဲက့ၤ မ့ၢ်တဲလၢဖုန့ၣ် ပှၤဟဲက့ၤဝဲတုၤလၢမိၢ်နၤ ဝဲမိၢ်ထံၣ်ဒီးထံၣ်န့ၣ် ဒီးမဲာ်ထံမဲာ်နိက့ၤလီၤ ဟ့ၣ်အ့ၣ် ဖိခွါဧၢ ဆိကမိၣ်သးလၢနသံလံဃီဒီး, ဘူးအိၣ်ခိးဒီးတသီခံသီဆိကမိၣ်န့ၣ် မ့ၢ်တပာ်ဒီးဘၣ်ဒီးကမၢပှၤလဲၤဃုက့ၤနၤလီၤဒီး အမိၢ်ဟီၣ်တပှၢ်တမဲာ်ပှၤယံၤလီၤနၤဧၢ, ပှၤမ့မ့ၢ်လၢကစၢ်န့ၣ် သူၣ်ခုသးခုဝဲနၤဧၢ, တဲဝဲဧၢ, မိၢ်ဘၣ်တၢ်နီတမံၤဘၣ် ဖုန့ၣ် တဲဝဲတၢ်ဟ့ၣ်သးတၢ်ဂ့ၤတၢ်ဝါကန့ၣ်ကန့ၣ် ပှၤမိၢ်န့ၣ်တၢ်သူၣ်ခုသးခုန့ၣ်အီၤက့ၤနၤဧၢ, တဘျီန့ၣ်ဖးပျဲၢ်ဝါန့ၣ် မ့ၢ်တဲလၢဖုန့ၣ် အဝဲဖံးအီၣ်ဆၣ်မၤအီၣ်ဆၣ်, ကွၢ်ထွဲအမိၢ် ဃုအီၣ်ဃးအီၣ်တၢ် အိၣ်ဝဲဒ်လၢညါပူၤကွံာ်အသိးန့ၣ်လီၤ. အဃိန့ၣ်နီၤ ကဲနီၤဒီပုၢ်ဒီဝဲၢ်သ့ၣ်နီၤ ပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢဖးပျဲၢ်ဝါ, ဖးပျဲၢ်ဝါနီၤ, အကူးဒုးတၢတၢတကူးဒုးကတၢၢ်ဝဲဒၣ်ဖဲလီၤ. အဃိန့ၣ် ပကခိးဒိကနၣ်သကိးလၢခံကူးတကူး, တဲဝဲခံကူးတကူးဒုး ပှၤအဝဲကဘၣ်လဲၤဝဲလၢပှၤမုၢ်သီထိပှၤဖးဒိၣ်လၢအပၢ်သံဝဲတဘ့ၣ်န့ၣ်မး, ကဘၣ်လဲၤစ့တၢ်ဖဲန့ၣ်တဘျီဒံး. အဃိန့ၣ်ဒီးခံကူးတကူးဒုးမ့ၢ်ဒၣ်ကတၢၢ်တကူးလီၤ. ခဲမုၢ်ဆ့ၣ်မး ယဆိကမိၣ်ယကပျၢ်လၢနသု တၢ်မ့ၢ်သးလၢမ့ၢ်ချုးမး မ့ၢ်တချုးဒုးတဲလီၤတံၢ်နသုတသ့က့ၤဘၣ်. အဃိန့ၣ်ဒီး အဝဲအကူးန့ၣ်အိၣ်ဒၣ်ခံကူးလီၤ. ခဲမုၢ်ဆ့ၣ်ဒီး ပကပျၢ်လၢသုယံာ်လီၤ. တၢ်မ့ၢ်သးတကတီၢ်ညါအံၤန့ၣ် တဲန့ၢ်နသုပူဖိမ့ၢ်လီၤတိၢ်လီၤတဲာ်ကမူးကမၣ်တလၢကၠီပှၤ မ့ၢ်အိၣ်ဒီးဝံသးစူၤလီၤ. စံးဘျုးပှၤကနၣ်တၢ်ဖိကိးဒံကိးဂၤဒဲး လၢကနၣ်တၢ်တဲ ဒီးဟ့ၣ်ဂံၢ်ဘါ မၤနသုကမၤနၢၤအီၤကဲပူၤဒုၣ်ပူၤဒါကိးဒံကိးဂၤဒဲး. အဝဲန့ၣ်မ့ၢ် SK Karen Story အတၢ်ဆၢဂ့ၤဘၣ်နသုကိးဒံနီၢ်ဂၤဒဲးနီၤ ဘၣ်မုာ်သးဖှံဒီးဒံၣ်ဒီးဖိဒီးဖိဒီးလံၤဒီးလိၤဒီးလၤ ဒီးပကတိၤလီၤကဒီးဒီးပသးလၢ ခဲဂီၤကဒီးအသီတဘျီနီၤ မ်ယွၤဆိၣ်ဂ့ၤနသုတက့ၢ်နီၤ တၢ်ဘျုးလီၤနီၤ.